တၢ်အဆိကတၢၢ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဆှၢပှၤလၢတသီဘၣ်တသီ, ဒီးပတုၤဃီၤလၢတနံၤညါအံၤ ကစၢ်ယွၤပာ်မူဒံးပှၤအဃိဒီး ပအိၣ်ဆၢထၢၣ်ဘၣ်ဒံးလၢကစၢ်ယွၤတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်အံၤအသိးအလီၢ်ဒီး ပထံၣ်လိာ်ဘၣ်က့ၤကဒီးပသးအသီတဘျီ လၢကစၢ်အဘျုးအဖှိၣ် ကစၢ်ယွၤဆှၢပှၤအဃိဒီး ပစံးဘျုးယွၤဒိၣ်မး. ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်အိၣ်သးလၢအဂ့ၤဝဲ ပမၤလိဘၣ်ယွၤကလုၢ်ကထါလၢတၢ်သဘျ့, ဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးတကးဘၣ်ပစံးဘျုးဘၣ်စ့ၢ်ကီး လီၤဆီဒၣ်တၢ် လၢဟါဒီးကတီၢ်နၣ်ရံၣ်ဝဲအံၤ တၢ်အဆိကတၢၢ်ဒီးပသးအိၣ်ဆၢဂ့ၤဆၢဝါလိာ်ပသး, ပအိၣ်လၢဖဲအံၤသ့ၣ်တဖၣ်န့ၣ် မ့ၢ်ဝဲဒၣ်ဟါလၢအဂ့ၤ, ဒီးပဒီပုၢ်ဝဲၢ်လၢအိၣ်လၢတၢ်လီၢ်အယံၤလၢထံဂၤကီၢ်ဂၤဒီး မ့ၢ်ဝဲဒၣ်ဂီၤလၢအဂ့ၤ, ဒီးတနီၤနံၤလၢအဂ့ၤ, ဒီးတနီၤန့ၣ်နၤလၢအဂ့ၤန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ, ဒီးအတၢ်ဆိၣ်ဂ့ၤဆိၣ်ဝါအါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ဒီးအခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤ ကစၢ်သးဘိယွၤတၢ်ရဲၣ်တၢ်ကျဲၤန့ၣ်လီၤ. တၢ်ဆိကတၢၢ်ပကရူၢ်ဝဲဒၣ်ပမီထိၣ် ဒ်အညီနုၢ်အသိးပရူၢ်တ့ၢ်အီၤ ဖဲ 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုအီၤတက့ၢ်. ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. နပၢဆှၢပှၤလၢတနံၤဘၣ်တနံၤ တသီဘၣ်တသီ တလါဘၣ်တလါန့ၣ် ပလဲၤခီဖျိဘၣ်ဂ့ၤဂ့ၤကလဲာ်လၢနဘျုးနဖှိၣ်တၢ်ဆိၣ်ဂ့ၤ, တနံၤညါအံၤပနုာ်လီၤဘၣ်လၢလါနိၣ်ဝ့ဘၢၣ် 2 သီ 1 သီ, ကစၢ်ယွၤအဘျုးအဖှိၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတဟါညါအံၤစ့ၢ်ကီး, တနံၤညါအံၤစ့ၢ်ကီး, ကစၢ်ယွၤဆှၢပှၤလၢဂီၤတုၤလၢဟါကတီၢ်နၣ်ရံၣ်ဝဲ လဲၤခီဖျိဘၣ်ဂ့ၤဂ့ၤ, ဒီးတုၤလၢတကတီၢ်နၣ်ရံၣ်ဝဲအံၤန့ၣ် ပန့ၢ်ဘၣ်တၢ်ဆၢကတီၢ်, တၢ်ခွဲးတၢ်ယာ်, တၢ်သဘျ့လၢလၢပှဲၤပှဲၤ, တၢ်မၤတံာ်တာ်ပှၤတအိၣ်ဘၣ်, လၢပကနၢ်ဟူဘၣ်ကစၢ်ယွၤအကလုၢ်ကထါ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ, ပဝဲဒၣ်လၢအမ့ၢ်နဖိမုၣ်ဖိခွါ, နပှၤဂီၢ်မုၢ်သ့ၣ်တဖၣ်, လၢပဟဲသုးဘူးသးဆူနခီၣ်ထံးမဲာ်ညါ, ပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, တနီၤလၢကလံၤကျါသ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်အယံၤထံဂၤကီၢ်ဂၤခဲလၢာ်ခဲဆ့, ဆိၣ်ဂ့ၤက့ၤနပှၤဂီၢ်မုၢ်ခဲလၢာ်, လၢဟဲဒီးသုးဘူးသးဆူနခီၣ်ထံးမဲာ်ညါလၢတကတီၢ်ဒီးနၣ်ရံၣ်ခဲအံၤကိးဂၤဒဲး, ဖှူအီၤလၢနသးမုၢ်စီဆှံတက့ၢ်. ဖဲနသးမုၢ်စီဆှံပၢဘၣ်ပှၤကိးဒံကိးနီၢ်ဂၤဒဲး, လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ ကမ့ၢ်ဒၣ်ဝဲလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, ဒီးတကးဘၣ် ပဟဲအါဂၤအါမံၤအါမျိုး ပကအိၣ်ဒီးပတၢ်ဝံတၢ်ယိးတဂၤတမံၤတဂၤတမျိုးလီၤ. ကစၢ်သးဘိယွၤကမၤဖှံလီၤက့ၤပတၢ်ဝံတၢ်ယိးသ့ၣ်တဖၣ်, တၢ်ဆူးတၢ်ဆါလၢအိၣ်လၢပလိၤသ့ၣ်တဖၣ်မ့ၢ်ဂ့ၤ, တၢ်ဃၢတၢ်စုၣ်, တၢ်ဂ့ၢ်တၢ်ကျိၤ, တၢ်ဂ့ၢ်လၢအကီခဲ, တၢ်လၢအမၤတံာ်တာ်ပှၤသ့ၣ်တဖၣ်မ့ၢ်အိၣ်ဒၣ်ကယဲၢ်, ကစၢ်သးမုၢ်စီဆှံကပဲာ်ကဆှီန့ၢ်ပှၤခဲလၢာ်ခဲဆ့, ဒီးပသးကစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတခီ, ဒီးပသးကစၢၢ်ဆၢလၢယွၤအကလုၢ်ကထါလၢပကနၢ်ဟူဘၣ်အီၤတခီကသ့န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံ, တၢ်သူၣ်ဒံဝံသးဒံဝီခဲလၢာ်, တၢ်မံဆူၣ်မံခ့တဖၣ် သုတမၤတံာ်တာ်ပှၤတဂ့ၤ, မၤစၢၤပှၤတက့ၢ်. ဒီးတကးဘၣ်ဆိၣ်ဂ့ၤက့ၤ ဟါနၣ်ရံၣ်ဝဲအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတကးဘၣ် ဖှူအီၤလၢနသးမုၢ်စီဆှံ, ဒီးပျဲနသးမုၢ်စီဆှံပၢအီၤ အိၣ်ဒီးအီၤလၢထးခိၣ်တၢ်စံးတၢ်ကတိၤအံၤ ကမ့ၢ်တၢ်ဟဲခီဖျိလၢနၤ ကအိၣ်ဒီးအထူးအစီ ကအိၣ်ဒီးအစိကမီၤ ကမ့ၢ်တၢ်ဟဲလၢယွၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါလၢတဟါညါအံၤစ့ၢ်ကီးန့ၣ်တက့ၢ်. နကလုၢ်ကထါမ့ၢ်တၢ်လၢအဒိၣ်ဝဲယိာ်ဝဲ ပနၢ်ပၢၢ်အီၤကီ, အဃိဒီးပျဲနသးစီဆှံဒုးနၢ်ပၢၢ်စ့ၢ်ကီးပဝဲကိးဂၤဒဲးစ့ၢ်ကီးလၢတဟါညါအံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤတၢ်ပီးတၢ်လီတၢ်ခဲလၢာ်လၢပသူအီၤစွဲအီၤလၢတၢ်ဘူၣ်တၢ်ဘါတကတီၢ်ညါအံၤ, ယွၤအဘျုးအဖှိၣ်တၢ်ဆိၣ်ဂ့ၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, လၢ connection မ့ၢ်ဂ့ၤ တၢ်ခဲလၢာ်ကလဲၤအသးလၢအဂ့ၤအဝီ, ပလိၣ်ဘၣ်နၤနၤ, ဒီးပကွဲမုာ်နၤ ဒီးပဃ့ကညးနၤ, ဒီးပျၢ်ပှၤလၢပဂံၢ်စၢ်ပဘါစၢ်လၢအိၣ်ဒီးပှၤခဲလၢာ်, တူၢ်လိာ်ပှၤဒ်တၢ်ဘၣ်နသး, ထဲလၢခရံာ်ကစၢ်မံၤပဃ့သကွံာ်ကညးနၤ, ဒီးပကွဲမုာ်နၤ လၢတၢ်ဘူၣ်တၢ်ဘါတကတီၢ်အံၤန့ၣ်လီၤ. ပၢ်သးဘိစီဆှံယွၤလၢမူခိၣ်, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်တယုၢ် ဒ်ပသးဝံၣ်ညီနုၢ်အသိး, လၢအမ့ၢ်ဝဲဒၣ်ပထါသးဝံၣ်နီၣ်ဂံၢ် 1 လီၤ. ပထါသးဝံၣ်နီၣ်ဂံၢ် 1 လီၤ. ပထီၣ်သရိာ်ဘါယွၤမူ, ပဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပဝံသးစူၤဂဲၤဆၢထၢၣ်သးဝံၣ်ကွီၢ်ဆၢဒဲန့ၣ်တက့ၢ်. ယသးခုစ့ၢ်ဒီးလဲၣ်, တပှၤဂၤစ့ၢ်ယဟဲ, ပမၤသးကပၤယွၤတက့ၢ်. အလၢယသးဒီဖျၢၣ်, ယထီၣ်စ့ယသးစူၤ, နစံးပတြၢၤကစၢ်ဖဲန့ၣ်, စံယိၤအါလၢမုၢ်မုၢ်, ကယဲၢ်လၢတၢ်အဘျုး, နခိၣ်ဒူလၢကရၢဃာ်အီၤ, ဖဲန့ၣ်ပဒုးအီၣ်ဖျါ, ပတြၢၤနၤနကနၣ်, တၢ်သးခုကစီၣ်ဆှၢအါကစီၣ်, ဒၤဝံးဖိခွါဖးဒိၣ်, မၤကျၢၤအါလၢပစိၤ, ဒီးဆ့ၣ်နီၤစံၣ်ညီၣ်တၢ်ဖဲန့ၣ်, မၤပှၤစီဆှံသးခု, ပှၤဒဲးဘးဖိသၣ်အုး, နပှၤအဖီၣ်မၤမုာ်ထီၣ်က့ၤ. မ်လၢတၢ်ဃိတၢ်မုာ်, အိၣ်လၢနခီဒုးလၢ, နမၤနၢၤပှၤဝ့ၢ်ဖိခဲလၢာ်, ပမ့ၢ်ဃုနၤတၢ်ဂ့ၤ, နတၢ်မၤအါထီၣ်က့ၤ, တၢ်ဆိၣ်ဂ့ၤအကမၤအီၤဒီး, စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ ဒီးပဖိမုၣ်လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံတတီၤ, ဒ်ပသရၣ်ဒိၣ်အဝဲဒၣ်ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 တံၤမသ့း အဆၢဒိၣ် 6 အဆၢဖိ 10, လံာ် 1 တံၤမသ့း အဆၢဒိၣ် 6 အဆၢဖိ 10. အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် 11, တံၤမသ့း 6:11 န့ၣ်, 11, ဝံသးစူၤ, 1 တံၤမသ့း 6:11, မ့ၢ်နီၤ, 1 တံၤမသ့း အဆၢဒိၣ် 6 အဆၢဖိ 11, ဖးသီတဘျီနီၤ. မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. ဖးသီတဘျီ, မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢပှဲၤန့ၣ်လီၤ. အါလၢအဂ့ၤကိးဂၤဒဲးလီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါ လီၤဆီဒၣ်တၢ် လၢပကဟံးန့ၢ်သကိးဝဲဒၣ် သးအတၢ်ဂံၢ်တၢ်ဘါ ဒ်မ့ၢ်ဒၣ်တၢ်မၤလိလံာ်စီဆှံအသိးန့ၣ် ပသုတကၢၢ်စ့ၢ်ကီး လၢတၢ်အိးထီၣ်ဖးကစၢ်ယွၤအကလုၢ်ကထါ လၢအမ့ၢ်လံာ်စီဆှံန့ၣ်တက့ၢ်. အဂ့ၢ်ဒ်လဲၣ်, လံာ်စီဆှံ မ့ၢ်လံာ်တဘ့ၣ် လၢတနံၤညါအံၤ ကစၢ်ယွၤအကလုၢ်ကထါအၢၣ်လီၤတၢ်လီၤတံၢ်လီၤဆဲး, တချုးလၢပဖးဒံး ပမၤလိဒံးဘၣ်န့ၣ် ယက ဖရူးန့ၢ် ယကပာ်ဖျါန့ၢ်သုတၢ်ဂ့ၢ်တနီၤ လၢပှၤလၢအဖးဝဲဒၣ်လံာ်စီဆှံသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ကူၣ်သ့, အဝဲသ့ၣ်တဖၣ်အိၣ်ဒီးတၢ်သ့ၣ်ညါဒ်လဲၣ်. 119, တၢ်စံးထီၣ်ပတြၢၤ 119 အဆၢဖိ 98 နတၢ်မၤလိာ်တဖၣ်ဒုးကူၣ်သ့ထီၣ်ယၤအါန့ၢ်ယဒုၣ်ဒါတဖၣ်တက့ၢ်လီၤ. နတၢ်မၤလိာ် အခီပညီန့ၣ်မ့ၢ်ဝဲဒၣ်တနံၤအံၤကစၢ်ယွၤအတၢ်အၢၣ်လီၤအီလီၤ ဒုးကူၣ်သ့ယၤအါန့ၢ်ဒံး ဒုၣ်ဒါတက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤ လီၤထူလီၤယိာ်လီၤ. ဒီးတကးဒံးဘၣ်ကွၢ်ကဒီးဖဲ 99 န့ၣ်, ယနူးပၢၢ်ယနၢ်ပၢၢ်တၢ်အါန့ၢ်ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်အသးတဖၣ်အဂ့ၢ်အကျိၤလီၤ. နအိးထီၣ်ဖးဝဲဒၣ်လံာ်စီဆှံ ဒီးနဖးလံာ်စီဆှံန့ၣ် တနံၤညါအံၤ နကကူၣ်သ့အါန့ၢ်ဒံးပှၤသူၣ်က့သးပှၢ်လီၤ. တနံၤညါအံၤမတၤမၤတအိၣ်မူဘၣ်အနံၣ်လၢအကထိဘၣ်. အဃိတဘျီဘျီန့ၣ် ယပီၢ်ယၢ်လီၤယသး, ဒီးတဘျီဘျီယဘှီက့ၤယသး ဘၣ်ဆၣ်ကိးဘျီဒဲးဒ်တမ့ၢ်ဘၣ်. တၢ်လၢပဝဲလၢပအိၣ်လၢထံကီၢ်တဘ့ၣ်အပူၤန့ၣ် ပှၤသးမံပှၢ်န့ၣ် ပအူစၢ်ပ့ၤအီၤတမ့ၢ်ဧါ, မ့ၢ်ဧါ. ပှၤသးမံပှၢ်န့ၣ် သရၣ်သမါစိၤပ့ၤအီၤတၢ်လီၢ်တမ့ၢ်. ဘၣ်ဆၣ် ယဲကစၢ်ယွၤကတိၤတၢ်ယၤသိၣ်လၢ ယမံဟးန့ၣ် ယစိာ်လံာ်စီဆှံသၢဘ့ၣ် တနံၤတနံၤသုဟဲဝံကွၢ်ယထၢၣ်န့ၣ် ဒ်သိးလၢယပာ်လီၤတၢ်သုးဖိလီၤ. ဒီးနလဲၤဘါလၢဟံၣ်တၢ် ခံဆ့ၣ်နီၤတနီၤနီၤအိၣ်ဒၣ် နဘၣ်ဆ့ၣ်နီၤတဂၤလီၤန့ၣ်, ယဘၣ်ပာ်ထီၣ်လံာ်စီဆှံဧါ, မ့မ့ၢ်ယဘၣ်ဆ့ၣ်နီၤ, အါတက့ၢ်ယဆ့ၣ်နီၤလီၤ. အဘျီပှၤလၢအသးဝဲနံၣ်တကထိတဂၤအိၣ်လၢယဖီလာ်လီၤ. အဃိသတးန့ၣ် လံာ်စီဆှံအံၤန့ၣ် အိၣ်က့ၤလၢယဖီလာ်, ဒီးယခိၣ်ပှၤကိးဂၤဒဲးနာ်က့ မၤဒ်န့ၣ်လီၤ. အဃိန့ၣ် တၢ်သးတမုာ်တခါ ယဖးဘၣ်ဝဲဒၣ်သးစၢ်တဂၤ, အဝဲဒၣ်ကလဲၤလၢ နိုင်ငံခြား ကလဲၤလၢထံဂၤကီၢ်ဘျီ, တၢ်ထံဂၤကီၢ်န့ၣ်ဒၣ်နၤ ကံလိၣ် 30 န့ၣ်, ကံလိၣ် 30 မံအါန့ၢ်န့ၣ်ဘျီနဘၣ်ပာ်တ့ၢ်လီၤ. အဘျီတဲနသးပာ်တ့ၢ်မလဲၣ်, အစံးစၢ်တခါလၢန့ၣ်တခါဒီးပှၤဟ့ၣ်လီၤ, လံတခါဒီးပှၤဟ့ၣ်လီၤ, လၢန့ၣ်တခါဒီးအရေးကြီး လံတခါအရေးကြီးလီၤ, တဲပာ်တ့ၢ်လံာ်စီဆှံတဘ့ၣ်လၢန့ၣ်အိၣ်ဖီ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အရ့ဒိၣ်ဝဲဒၣ်ဒိၣ်မး 100 တၢ်စံးထီၣ်ပတြၢၤ 119 ဆၢ 100 န့ၣ်တဲလဲၣ်, ယနၢ်ပၢၢ်တၢ်အါန့ၢ်ပမိၢ်ပပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. တနံၤညါအံၤတၢ်လၢလံာ်စီဆှံန့ၣ် တဘၣ်အိၣ်လၢ လံာ်ပှၤပာ်အီၤလီၢ်ဘၣ်. တဘၣ်အိၣ်စ့ၢ်ကီးဒၣ်လၢပကပၤဘၣ်. မ့မ့ၢ်တခီန့ၣ် တၢ်စံးထီၣ်ပတြၢၤ 119 အဆၢဖိ 11 န့ၣ် ပဝဲသ့ၣ်တဖၣ် ပမ့ၢ်ဖးကွၢ်တၢ်ဖဲန့ၣ် ဖးစးကွၢ်တစဲးတဲဝဲဒၣ်ဒ်လဲၣ်. ဆၢဖးကွၢ်သီတဘျီန့ၣ် ကဲဖးကွၢ်လၢတၢ်မူထွဲ နဖးတဘူၣ်လၢၤဘၣ်, တၢ်မၤနတပာ်ဖှိၣ်န့ၣ်, မၤနတပာ်ဖှိၣ်နဖးကဘူၣ်လၢၤဧါ. အဃိတနံၤညါအံၤ စီၤပၤဒၤဝံး တဲဝဲဒၣ် ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, လၢယသးကံၢ်ပူၤ, တမ့ၢ်လၢတၢ်ချၢဘၣ်, လၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမၤလိဘၣ်လံာ်စီဆှံန့ၣ် ပျီမးပျီလီၤ. ဒီးပမၤလိဘၣ်လံာ်စီဆှံန့ၣ် မ့ၢ်တၢ်တခါလၢလံာ်စီဆှံကစၢ်ယွၤတဲပှၤတၢ်သ့ၣ်တဖၣ်အံၤမး, ပမၤလိအီၤတကတၢၢ်နီတဘျီ. အဃိန့ၣ်တနံၤညါအံၤ ပှၤလၢအတဲဝဲဒၣ် ကစၢ်ယွၤကလုၢ်ကထါ ယစံၣ်တဲၤတဲလီၤလၢာ်လံ, တနံၤညါအံၤတဖးဒံးလံာ်စီဆှံဒံးအဃိသတး, မ့ၢ်ဖးဒီးကီးလံာ်စီဆှံ ကစၢ်ယွၤကတိၤတၢ်ဒီးန့ၣ်လီၤ. အဃိန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လံာ်စီဆှံတမ့ၢ်ထဲတၢ်မၤလိအဂီၢ်ဘၣ်. မ့ၢ်လၢတၢ်မူထွဲအဂီၢ်လီၤ. သုတဲဘူးဧါ. လံာ်စီဆှံတမ့ၢ်ထဲတၢ်မၤလိအဂီၢ်ဘၣ်, မ့ၢ်လၢတၢ်မူထွဲအဂီၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကကွၢ်က့ၤဝဲဒၣ် ဖဲမုၣ်ကီၤလံၢ် 1 တံၤမသ့း အဆၢဒိၣ် 6 အဆၢဖိ 11, သရၣ်မုၣ်ဒါဖးဆိန့ၢ်ပှၤ မုၣ်ကီၤလၢအဆၢဖိ 10 လၢအဂ့ၤလီၤ. တၢ်လၢလံာ်စီဆှံန့ၣ်ဂ့ၤခဲလၢာ်လီၤ. အဂ့ၢ်ဒ်လဲၣ်, အရေးကြီးဒၣ်, အရ့ဒိၣ်ဒၣ်လၢပကအိၣ်မူထွဲအဂီၢ်န့ၣ်လီၤ. ဖဲပကထံၣ်ဝဲဒၣ်တၢ်မနုၤလဲၣ်န့ၣ် ယွၤအပှၤကညီ, ဘုရားသခင်၏လူ, ယွၤအပှၤကညီ, အဝဲဒၣ်ထိၣ်ဝဲဒၣ်ပှၤလၢတၢ်ဂ့ၢ်ဃုမံၤအံၤန့ၣ်လီၤ. ယွၤအပှၤကညီန့ၣ် တနံၤညါအံၤတၢ်ထိၣ်အီၤလၢတၢ်ဂ့ၢ်ဃုမံၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကိးလီၤပသးခရံာ်ဖိ ခရံာ်ဖိ ညီဒိၣ်မး, ဘၣ်ဆၣ်တနံၤညါအံၤ တၢ်လၢကစၢ်ခရံာ်ဟဲ ဒီးမၤဒံးတၢ်အစိၤန့ၣ် ခရံာ်ဖိတအိၣ်ဒံးဘၣ်. အိၣ်ဒံးဒၣ်အပျဲၢ်အဘီၣ်သ့ၣ်တဖၣ်လီၤ. အိၣ်ဒၣ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်လီၤ. မ့ၢ်စံးဒ်န့ၣ် ခရံာ်ဖိ ဟဲစးဖျါထီၣ်ဝဲဒၣ်အသးလၢဖဲလဲၣ်န့ၣ် ပကစးထံၣ်ဘၣ်လီၤလၢတၢ်မၢဖိအစိၤန့ၣ်လီၤ. တၢ်မၢဖိမၤတၢ် အဆၢဒိၣ် 11 အဆၢဖိ 26 န့ၣ် ပကထံၣ်ဘၣ်ဝဲဒၣ် ခရံာ်ဖိအမံၤအဆိကတၢၢ်ဖဲန့ၣ်တဘီန့ၣ်လီၤ. ဒီးလၢလံာ်စီဆှံတဘ့ၣ်အပူၤန့ၣ် ခရံာ်ဖိအိၣ်ဒၣ်သၢတီၤလီၤ. ပှၤခရံာ်ဖိ, ပှၤခရံာ်ဖိအိၣ်ဒၣ်သၢတီၤလီၤ. အအံၤဒၣ်လဲာ်တမ့ၢ်အဝဲသ့ၣ်ယူၢ်လီၤအမံၤဘၣ်. မ့ၢ်ပှၤတခီဘီမုၢ် ပှၤလၢတစူၢ်က့ၤတနာ်က့ၤတဖၣ် အိ ပှၤသ့ၣ်တဖၣ်အံၤကွၢ်လိဝဲဒၣ်ခရံာ်, ပှၤသ့ၣ်တဖၣ်အံၤမူထွဲဝဲဒၣ်ခရံာ်အတၢ်သိၣ်တၢ်သီခီန့ၣ် အဝဲသ့ၣ်ပှၤဟ့ၣ်အမံၤလၢခရံာ်ဖိန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ဖဲတတီၤ ဖဲ 26 န့ၣ် မၤတၢ် 11, 26 န့ၣ် ဒီးတၢ်မၤအသးလၢပှၤတဖၣ်န့ၣ် အိၣ်ဖှိၣ်ရိဖှိၣ်လၢတၢ်အိၣ်ဖှိၣ်အသိးတနံၣ်ညါ, ဒီးသိၣ်က့ၤသီက့ၤပှၤဂီၢ်မုၢ်အါဂၤလီၤ. ဒီးအပျဲၢ်အဘီၣ်တဖၣ်ဘၣ်တၢ်ကိးဆိအီၤလၢ ပှၤခရံာ်ဖိလၢအၤတံၤအီၣ်အပူၤန့ၣ်လီၤ. စးထီၣ်သးလၢအၤတံၤအီၣ်အပူၤန့ၣ်လီၤ. အဃိတနံၤညါအံၤ ပဝဲပှၤခရံာ်ဖိ တမ့ၢ်ပဟ့ၣ်ဒၣ်ပမံၤဒၣ်ပတၢ်ဘူၣ်, မ့မ့ၢ်တခီ ပှၤတခီဘီမုၢ်လၢတစူၢ်က့ၤနာ်က့ၤအကွၢ်ဝဲဒၣ်ပှၤတဖုန့ၣ် အဝဲသ့ၣ်အိၣ်မူကွၢ်လိခရံာ်အဃိန့ၣ် ကိးန့ၢ်ဝဲဒၣ်အမံၤန့ၣ်လီၤ. မၤတၢ်အဆၢဒိၣ် 26 အဆၢဖိ 28 စ့ၢ်ကီး ဖဲပကထံၣ်ဘၣ်ဝဲဒၣ် ခရံာ်ဖိအမံၤဖျါထီၣ်ကဒီးဝဲဒၣ်တဘျီန့ၣ်လီၤ. ဒီးစီၤအၤှံပၣ်စံးဘၣ်စီၤပီလူး, နသဆၣ်ထီၣ်ယခံ, ဒီးနသးကဒုးကဲယၤလၢ ခရံာ်ဖိညီကဒၣ်လီၤ. ပကထံၣ်ဘၣ်ဒၣ်စီၤအၤှံပၣ်, စီၤအၤှံပၣ်စံးဝဲဒၣ်စီၤပီလူး တဲဝဲဒၣ် နသးဒုးကဲထီၣ်လၢခရံာ်ဖိနၤ, နတဲတၢ်သးခုကစီၣ်န့ၣ်. အဃိန့ၣ် ပထံၣ်ဘၣ်ခရံာ်ဖိဖဲန့ၣ်တဘီ, ဒီးသၢဘီတဘီန့ၣ် ပထံၣ်ဘၣ်လၢ 1 ပ့းတရူး အဆၢဒိၣ် 4 အဆၢဖိ 16 န့ၣ်လီၤ. ပကထံၣ်ဘၣ်ဒၣ်ဖဲ 1 ပ့းတရူး အဆၢဒိၣ် 4 အဆၢဖိ 16 စ့ၢ်ကီး, ဖဲန့ၣ်ခရံာ်ဖိ ပကထံၣ်ဘၣ်အီၤတထံၣ် လၢလံာ်စီဆှံပာ်ဖျါဝဲဒၣ် လၢပကထံၣ်ဘၣ်အီၤလၢမ့ၢ်ခရံာ်ဖိအိၣ်ဒၣ်တၢ်ဂ့ၢ်သၢတီၤ, ဖဲန့ၣ်တဲတၢ်မနုၤလဲၣ် ပကထံၣ်ဘၣ်ဖဲ မ့မ့ၢ်ပှၤမ့ၢ်ဘၣ်တၢ်ဒ်ခရံာ်ဖိအသိးန့ၣ်ဒီး, မ်အသုတမဲာ်ဆှးတဂ့ၤ, မ်အစံးထီၣ်ပတြၢၤယွၤလၢတၢ်န့ၣ်အဃိတက့ၢ်. အဃိန့ၣ် လံာ်စီဆှံဒီတဘ့ၣ်န့ၣ် မံၤခရံာ်ဖိလၢဘၣ်တၢ်ယူၢ်အီၤန့ၣ် အိၣ်ဖျါထီၣ်ဒၣ်သၢတီၤလီၤ. အဃိတနံၤညါအံၤန့ၣ် ပဝဲလၢအမၤလိကစၢ်အကလုၢ်ကထါသ့ၣ်တဖၣ်ဒ်ပသ့ၣ်ညါလံ တနံၤညါအံၤ တၢ်ကိးပှၤလၢခရံာ်ဖိ, ဒီးတနံၤညါအံၤတၢ်လၢနကကဲထီၣ်ခရံာ်ဖိတဂၤန့ၣ် ညီဧါ, တညီဘၣ်. တၢ်တခါနဘၣ်အၢၣ်လီၤတူၢ်လိာ်မနုၤလဲၣ်, ကစၢ်ယ့ၣ်ၡူးခရံာ် ယိယိဖိလၢ် ဒ်လဲၣ်တဲဝဲဒၣ်, လၢသူၣ်ကံၢ်သးလဲ ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်. အဃိယမ့ၢ်တဲဒ်အံၤသ့ၣ်နီၣ်လီၤ ပမုၢ်ဂၤတဂၤဖဲအပၢ်သးကဘျၢအီၤထံခါန့ၣ် တဲဒၣ်ဖိဒိၣ်မုၣ် နဲ နကစူၢ်က့ၤနာ်က့ၤကစၢ်ခရံာ်လီၤ. အဃိန့ၣ် သရၣ်မံသကိးနၤ နဘၣ်တဲနၢ်ဟူဧါ. အဝဲဒၣ်တဲမ့ၢ် ဖဲလဲၤတုၤလၢတၢ်ဘျၢထံကၢ်န့ၣ် အပၢ်သံကွၢ်အီၤ, ဖိဒိၣ်မုၣ်, မ့ၢ်နကလီၤအီလီၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးသမူဒီတစိၤညါ. အဘျီအပၢ်ကွၢ်, ဘျီအဝဲကွၢ်ဒီးအပၢ်မဲာ်, တဲသရၣ်မၤလီၤဃုလါလၢ်သဲး, မၤလီၤဃုလါ, ဒီးဃုလါစဲဃဲၤလီၤ. အဝဲဒၣ်က့ၤပာ်ပၠးက့ၤလီၤ. အဃိတနံၤညါအံၤတမ့ၢ်ဃုလါစၢ် ဝဲပသ့ကၢ်ဝဲဒၣ်တၢ်မနုၤလဲၣ်ဆို တခးဘျ့, ပသ့ကၢ်ဝဲဒၣ်တၢ်မနုၤလဲၣ်ဆိုတော့ တခးအသိ, ပသ့ကၢ်ဝဲဒၣ်တၢ်မနုၤလဲၣ် မးတၢ်ဟင်းချို, ဘၣ်ဆၣ်တနံၤညါအံၤခရံာ်ဖိန့ၣ် တမ့ၢ်တဘျီအဂီၢ်ဘၣ်. တၢ်အိၣ်မူဒီတစိၤအဂီၢ် လၢနဘၣ်အၢၣ်လီၤတုၤလၢကစၢ်ခရံာ်, ဒီးနအၢၣ်လီၤတုၤအီၤလၢယွၤမဲာ်ညါဒ်လံာ်ရိမ့ၤ 19 န့ၣ်တဲ, 10 ဆၢဖိ 9 န့ၣ်တဲလဲၣ်, ဒီးနမ့ၢ်အၢၣ်လီၤကစၢ်ခရံာ် လၢနထးခိၣ်, ဒီးနမ့ၢ်နာ်လၢနသး လၢယွၤဒုးဂဲၤဆၢထၢၣ်က့ၤအီၤလၢ တၢ်သံဒီး နကတုၤလၢ တၢ်အုၣ်က့ၤခီၣ်က့ၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါတၢ်မ့ၢ်တၢ်သ့ၣ်တဖၣ်လီၤ. ဒီးဘၣ်မနုၤအဃိ ပဝဲပဘၣ်စူၢ်က့ၤနာ်က့ၤ ပှၤတနီၤတုၤလၢအသးသမူဟးထီၣ်, ပှၤတနီၤတုၤဘၣ်သံဒ်သိးမၤထူရၤ ဘၣ်မနုၤအဃိလဲၣ်. ပဝဲပှၤစူၢ်က့ၤနာ်က့ၤဒၣ် ပသံဝံၤတၢ်မနုၤအိၣ်ဒ်လဲၣ်. တၢ်မူအခိၣ်သလုး လၢကစၢ်ယွၤကတဲာ်ကတီၤပာ်န့ၣ် အိၣ်ဝဲဒၣ်န့ၣ်လီၤ. ဖဲလံာ်တၢ်လီၣ်ဖျါ 2 အဆၢဖိ 10 န့ၣ်လီၤ. တၢ်အံၤမ့ၢ် ယမ့ၢ်သိၣ်လိတၢ်ထဲလံာ်စီဆှံဒ်မ့ၢ် တမ့ၢ်သုစ့ၢ်ကွံာ်စၢ်ဘၣ်. ယသ့ၣ်ညါ, ယနာ်က့မးတမ့ၢ်မး, ယခါညါညါဖိတန့ၣ်န့ၣ် ယကွၢ်, စီၤတဘျီဘျီနဘၣ်ဟးတဲကီး တၢ်လၢကကဲထီၣ်တၢ်အဒိအတဲာ်သ့ၣ်တဖၣ် လၢပဝဲသ့ၣ်တဖၣ် ပကသ့ၣ်နီၣ်အီၤစ့ၢ်ကီးန့ၣ်လီၤ. အဃိန့ၣ် လံာ်စီဆှံတဲဒၣ်ဒ်လဲၣ်, ပှၤလၢအကိးယၤကစၢ်ဧၢ ကစၢ်ဧၢ ကိးဂၤဒဲးန့ၣ်ဘၣ်မနုၤလဲၣ်, တုၤလၢမူခိၣ်ဘီမုၢ်လၢ်, တတုၤဘၣ်, တဲဒၣ်ဒ်လဲၣ်, ပှၤလၢအမၤတၢ်ဘၣ်ပၢ်အသးမး တနံၤညါအံၤ အဝဲသ့ၣ်, ဆိတနံၤပဝဲပှၤစူၢ်က့ၤနာ်က့ၤတၢ် ဒ်အံၤန့ၣ် ပဘၣ်ထွဲဒီးမတၤလဲၣ်. ပဘၣ်ထွဲဒီးကစၢ်ခရံာ် ဒ်အံၤလီၤ. အဃိတနံၤအံၤ နလီတဘံၣ် အိၣ်ခူသူၣ်တဘၢဘၢ, နလီတဘံၣ် နအိၣ်ခူသူၣ်တဘၢဘၢ, အဃိပဝဲပှၤစူၢ်က့ၤနာ်က့ၤတၢ် လၢအလၢပှဲၤပှဲၤ လၢတၢ်ညါလံာ်စီဆှံထိၣ်အီၤ, ဒီးလံာ်စီဆှံပာ်ဖျါအီၤ, ဒ် 1 တံၤမသ့း အဆၢဒိၣ် 6 အဆၢဖိ 11 အံၤန့ၣ် တဲဝဲဒၣ်ဒ်သိးပကကဲထီၣ်ယွၤအပှၤကညီန့ၣ် ဟ့ၣ်ပကထံၣ်ဘၣ်ဝဲဒၣ် လံာ်စီဆှံထိၣ်ဝဲဒၣ်ပှၤ လၢတၢ်ဂ့ၢ် လၢတၢ်ဂ့ၢ်ဃုမံၤအံၤ လၢပဝဲသ့ၣ်တဖၣ်ပတၢ်အိၣ်မူန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဖးဝဲဒၣ်တခါဖိ, ဒီးပကမၤလိအီၤ ဒ်တၢ်သးစီဆှံနဲၣ်ပှၤအသိးန့ၣ်လီၤ. ကဲ, တၢတခါန့ၣ် ဖဲပထံၣ်ဘၣ်ဒၣ်တၢ်မနုၤလဲၣ်, ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ် တၢ်န့ၣ်တဖၣ်တက့ၢ်. အခီပညီမုၢ်ကသရၣ်မုၣ်ဖးဝဲဒၣ်တၢ်အဲၣ်စ့, တၢ်အဲၣ်မုၢ်ဖံးမုၢ်ညၣ်, ဒီးတၢ်သူၣ်လီသးကွံ, ဒီးတၢ်သ့ၣ်တဖၣ်အံၤ, အတၢ်န့ၣ်စးထီၣ်ဒၣ်လၢ စီၤအနၤနံနီၢ်စၤဖံရၤန့ၣ်, အဝဲသ့ၣ်တဖၣ်ခီဖျိလၢပှၤခံဂၤအံၤန့ၣ် ပကထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ် လဲၤလီအီၣ်ဝဲဒၣ်တၢ်မၢဖိသ့ၣ်တဖၣ်အဃိန့ၣ်, ပကထံၣ်ဘၣ်ဒၣ်စးထီၣ်ဖဲန့ၣ်န့ၣ် စီၤပီလူးတဲဝဲဒၣ်တၢ်ဂ့ၢ်တခါအံၤ လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပကကဲထီၣ်ယွၤအပှၤကညီအဂီၢ်န့ၣ်, တၢ်ဂ့ၢ်တၢတခါလၢအလိၣ်ဝဲဒၣ်တၢ်မနုၤလဲၣ် တဲဒၣ်, လူၤတၢ်တီတၢ်လိၤ, ဖြောင့်မတ်စွာကျင့်ခြင်း, လူၤတၢ်တီတၢ်လိၤ. တၢ်လၢတနံၤညါအံၤ လီၤကမၢကမၣ်တခါ, တၢ်လၢတမျၢ်န့ၣ် ဟးတမျၢ်တၢ်တသးကညီၤတၢ်နီတမံၤ, ဘၣ်ဆၣ်အဝဲသ့ၣ်ခးဝဲဒၣ်အပှၤန့ၣ်, ခးဝဲဒၣ်လၢပှၤလၢအနာ်န့ၢ်ဝဲသ့လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤနာ်န့ၢ်ပှၤဘူးလံဧါ, ဒီးကစၢ်ယွၤနာ်ပှၤသ့ကစီဒီဧါ. ကစၢ်ခရံာ် ဖဲအဝဲဒၣ်ကက့ၤထီၣ်လၢမူခိၣ်ဒီးကလူးကၤဘြ့လးသံကွၢ်အီၤ, ကစၢ်ဧၢ, နဟဲက့ၤထီၣ်လံ နတၢ်မၤဝံၤလံဧါ. ဖဲန့ၣ်အဝဲဒၣ်တဲဝဲဒၣ်, တၢ်မၤတဝံၤဒံးဘၣ်. ဘၣ်ဆၣ်ယပာ်တ့ၢ်လၢ ယတၢ်မၢဖိသ့ၣ်တဖၣ်အစုပူၤလၢ ကမၤဝံၤဝဲဒၣ် ယတၢ်ဖံးတၢ်မၤသ့ၣ်တဖၣ်လီၤ. အဃိတနံၤညါအံၤ ပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် တနံၤညါပအိၣ်ဒီး မူဒါလၢကစၢ်ယွၤဟ့ၣ်ပှၤလၢပဘၣ်မၤမလဲၣ်, ပဘၣ်ကဲထီၣ် ပဘၣ်ကဲထီၣ်တၢ်မနုၤလဲၣ်, ပှၤအုၣ်အသး. အဃိဝဲပမၤဝဲဒၣ်ဂီၤခီတၢ်ဘါပမၤတၢ်မနုၤလဲၣ်, တၢ်အုၣ်သးအတၢ်ဘူၣ်တၢ်ဘါန့ၣ်မ့ၢ်တၢ်ဂ့ၢ်တခါအံၤလီၤ. တၢ်လၢနုၣ်နသးန့ၣ် အယိသါကတၢၢ်လီၤ. မ့ၢ်တၢ်တခါလၢဘၣ်ဝဲဒၣ်ခီဖျိ နလဲၤခီဖျိဘၣ်အဃိန့ၣ်လီၤ. အဃိန့ၣ်တနံၤညါအံၤ လၢဟီၣ်ခိၣ်တၢ်စံၣ်စိၤပူၤန့ၣ် တၢ်ကမၤဖးဒိၣ်ကံအိၣ်ဘူးတခါ ဖဲ 1848 တုၤလၢ 1922, ဆိုတော့ 1848, 1922, ဘၣ်သ့ၣ်သ့ၣ်ပဝဲတနီၤဒံးဘၣ်မလဲၣ်, ပတအိၣ်ဖျဲၣ်ဒံးဘၣ်. ဟီၣ်ခိၣ်ဖိသ့ၣ်ညါဝဲဒၣ် စံးဘျုးစံးဖှိၣ်တကလုာ်နၤဝဲဒၣ် ပှၤအမံၤဝဲဒၣ်လၢ Alexander Graham Bell အဝဲဒၣ်မ့ၢ်ပှၤတဂၤလၢအထံၣ်န့ၢ်ဝဲဒၣ် telephone, telephone လၢအမ့ၢ်ဝဲဒၣ် ပှၤကတိၤလိာ်သကိးပသးန့ၣ်လီၤ. အဝဲထံၣ်န့ၢ်ဝဲဒၣ် telephone ဒီးအဝဲဒၣ်ဒုးအိၣ်ဒီး telephone ပှၤကိးဂၤဒဲးစံးထီၣ်ပတြၢၤအီၤ အနံၣ် 100 ညါ ပှၤသ့ၣ်ညါလၢ Graham Bell, Alexander Graham Bell အဝဲဒၣ်မ့ၢ်ပှၤတဂၤလၢ အဒုးအိၣ်ထီၣ်ဝဲဒၣ် telephone လၢတၢ်စံၣ်စိၤတဲစိၤပူၤန့ၣ်လီၤ. ဘၣ်ဆၣ်လၢခံကတၢၢ်န့ၣ် တၢ်ဂ့ၢ်ဟဲပၢၢ်လီၤဝဲဒၣ်တခါ, တမ့ၢ်ဘၣ်, တမ့ၢ်ဘၣ်, ဒီးအိၣ်နံၣ် 100 လံ, ပှၤအါဂၤသ့ၣ်ညါစံးဘျုးစံးဖှိၣ်အီၤ, တနီၤနီၤလဲၣ် ဘၣ်သ့ၣ်ကသံဝဲဒၣ်လၢ ဆိကမိၣ်ဝဲဒၣ်လၢ phone န့ၣ် မ့ၢ် Graham Bell ထံၣ်ထီၣ်လီၤ. ဘၣ်ဆၣ်လၢခံကတၢၢ်န့ၣ် ပှၤက့ၤဃုက့ၤ တမ့ၢ် Graham Bell နၤဘၣ်, မ့ၢ်ဝဲဒၣ်ပှၤအံတလံၤဖိ လၢအမ့ၢ်ဝဲဒၣ် Antonio Meucci, တၢ်အံတလံၤမံၤန့ၣ် Antonio Meucci အဝဲဒၣ်န့ၣ် မ့ၢ်ပှၤတဂၤလၢအထံၣ်ဝဲဒၣ် telephone အဆိကတၢၢ်, ဒီးအဝဲဒၣ်တၢၣ်ပီၣ်သကိးတၢ်ဒီး Graham Bell, ဒီး Graham Bell န့ၣ် အဝဲဒၣ်တဲလၢသးဒုးအိၣ်ထီၣ်လီၤ. ဘၣ်ဆၣ်ဖဲ 2002, လါ June 15 သီမး ပှၤသ့ၣ်ညါက့ၤအီၤဒီး ဟီၣ်ခိၣ်ဒီတဘ့ၣ်က့ၤတဲဝဲဒၣ် ပှၤဒုးအိၣ်ထီၣ် telephone န့ၣ် တမ့ၢ်ပှၤ Scotland ဖိလၢအမ့ၢ်ဝဲဒၣ် Graham Bell ဘၣ်, မ့မ့ၢ်တခီ မ့ၢ်ဝဲဒၣ်ပှၤအံတလံၤဖိ လၢအသံဝဲဒၣ်လံ, လၢအမ့ၢ်ဒၣ် Meucci ဖဲ အဝဲဒၣ်သံဝဲဒၣ်ဖဲ 113 နံၣ်မး သံဝဲဒၣ်မး ပှၤသ့ၣ်ညါက့ၤဝဲဒၣ် တၢ်အဘၣ်တခါအံၤန့ၣ်လီၤ. အဃိန့ၣ် အနံၣ် 100 ဘျဲၣ်ညါ Graham Bell လီအီၣ်ဝဲဒၣ် တၢ်စံၣ်စိၤတဲစိၤ, အဃိယတဲထီဘိနီၤ ဖဲ Titanic ကဘီလီၤဘျၢၣ်အခါန့ၣ် ပှၤယပၣ်ဖိပာ်တဂၤ, ပှၤယပၣ်ဖိတဂၤန့ၣ် အဝဲဒၣ် တၢ်အုၣ်က့ၤခီၣ်က့ၤ safe ဖိအိၣ်ဒံးဒၣ်တဘ့ၣ်လီၤ. ဖဲန့ၣ် ပှၤကိးတၢ်လၢကဘီဖိလၢတွဲပူၤန့ၣ် ဖဲန့ၣ်န့ၣ် ကဘီအိၣ်ဒံးတဘ့ၣ်လီၤ. အဃိပိာ်မုၣ်ဖိဒီးဖိသၣ်သ့ၣ်တဖၣ် ဟဲလီၤပှၤအူစၢ်ပ့သံန့ၣ်လီၤ. ဖဲန့ၣ်အခါန့ၣ် ပှၤယပၣ်ဖိတဂၤအံၤန့ၣ် အဝဲဒၣ်ဘၣ်လၢကဂၤ night dress ဒီးအဝဲဒၣ်နၢ်ဟူဝဲဒၣ်ကဘီအိၣ်ဒံးတဘ့ၣ်လီၤ. ဖဲန့ၣ်လီၤ အဝဲဒၣ်လီၤပိာ်မုၣ်ဒီးသးဒီး စိာ်ထီၣ်ဝဲဒၣ်ဖိသၣ်တဂၤဒီးနုာ်လီၤဝဲဒၣ်လၢကဘီပူၤန့ၣ်လီၤ. ပှၤထံၣ်, ပှၤသ့ၣ်ညါ, ဘၣ်ဆၣ် ပှၤတတဲလၢၤတၢ်နီတမံၤဘၣ်. ဒီးဖဲပှၤလဲၤအုၣ်က့ၤခီၣ်က့ၤ safe ကဘီသ့ၣ်တဖၣ်ဟဲဒီးအုၣ်က့ၤခီၣ်က့ၤအီၤသ့, အဝဲထူၣ်ဖျဲးဒီးန့ၣ် ပှၤယပၣ်ဖိသးခုဒိၣ်မး လၢမလဲၣ်, ဟီၣ်ခိၣ်ချၢကဘၣ်အၣ်ဖှဲးဒ်မ့ၢ်ဒၣ် Titanic ကဘီကျါမး ပှၤဒိးကျါ ပှၤထူၣ်ဖျဲးဒီး ပဝဲပှၤယပၣ်ဖိပာ်တဂၤ ပဒိၣ်ဟ့ၣ်လါဟ့ၣ်ကပီၤဟ့ၣ်အီၤတၢ်လီၢ်တၢ်လၤဖးဒိၣ်ဒီးပှၤအါဂၤပတြၢၤ, ဒီးပှၤအါဂၤပာ်ကဖၢလၢသး လၢပှၤအံၤအဃိန့ၣ်လီၤ. ဘၣ်ဆၣ်လၢခံ Titanic အကဘီလီၤဘျၢဒၣ်န့ၣ် ပှၤကွဲးက့ၤဒၣ် research လၢအထူၣ်ဖျဲးထီၣ်က့ၤအိၣ်တဂၤ, အန့ၣ်မ့ၢ်မတၤလဲၣ်န့ၣ် ပှၤလၢအဟးဟ့ၣ်အလဲဘဲ မတၤအိၣ်ဒ်လဲၣ်. ဖဲန့ၣ်အဝဲကွဲးလံာ်ကျါန့ၣ်, လၢယတၢ်အိၣ်မူတစိၤန့ၣ် ယထံၣ်ဘူးပှၤဒံးတဂၤ, ဖဲယလဲၤဟ့ၣ်ဝဲဒၣ်အလဲဘဲအခါန့ၣ်, ပှၤပိာ်ခွါတဂၤကးထီၣ် ဒ်သိးပိာ်မုၣ်ဒီးစိာ်လီၤ ဖိသၣ်တဂၤနုာ်လီၤဒၣ်လၢအသဲကဲၤလံလီၤ. အဝဲမ့ၢ်ပှၤ Japan ဖိန့ၣ်လီၤ. ဖဲန့ၣ် Japan မဲာ်ဆှး သးဒိၣ်သးဖျီပသ့ဒၣ်ပှၤတဂၤ လူၤဃုဝဲလၢခဲက့ၤပီၢ်ယၢ်လီၤအသး, ဘၣ်ဆၣ်ပှၤတဂၤန့ၣ် ပျၢ်မံၤတတီၤတတီၤတတီၤ ဟးမးတုၤလၢအခဲအံၤထံၣ်လီၤ. ဖဲန့ၣ် Japan အစိုးရန့ၣ် Japan အပဒိၣ်န့ၣ် အဝဲသ့ၣ်တဲလဲၣ်, လၢခံလၢလာ် ဒ်သိးပှၤတဂၤအံၤသုတအိၣ်ထီၣ်လၢၤတဂ့ၤအဂီၢ်န့ၣ်, အဝဲသ့ၣ်လၢသ့ၣ်ညိညိဒဲအပူၤန့ၣ်, အဝဲသ့ၣ်ဘၣ်မၤလိဝဲဒၣ်ပှၤတဂၤအံၤအဂ့ၢ်, ပှၤဒ်အံၤစ့ၢ်လၢခံ သုတမ့ၢ်ပှၤလၢအဲၣ်လီၤသးဒီးညိကွၢ်ထီၣ်ထဲအသး, ဒီးသုတမ့ၢ်ပှၤလၢအညိကွံာ်ပှၤဂၤတဂ့ၤန့ၣ် တၢ်ဒ်သုတမၤအသးတဂ့ၤအဂီၢ်န့ၣ်, တနံၤညါအံၤ Japan ဖိလံၤသ့ၣ်တဖၣ်ကိးဂၤဒဲးဘၣ်မၤလိဝဲဒၣ်ပှၤအံၤအဂ့ၢ်န့ၣ်လီၤ. အဃိတနံၤညါအံၤန့ၣ် လံာ်စီဆှံပူၤတဲဒၣ်ဒ်လဲၣ်, လူၤတၢ်တီတၢ်လိၤ တၢ်တီတၢ်လိၤန့ၣ် ပာ်ပှၤတကလုာ်လၢ တၢ်ထီၣ်ထီလီၤ. ကဲပကဖးစၢ်မးသဲ အခါကစၢ်ခရံာ်တဲလိၤလိၤလီၤနီၤ. မးသဲအဆၢဒိၣ် 5 အဆၢဖိ 6 န့ၣ်တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပဖးသကိး အမ့ၢ်ကစၢ်ခရံာ်တၢ်ကတိၤအဃိ ပကပာ်ဒ်မ့ၢ်ဒၣ် ခရံာ်တဲပှၤခီဖျိလၢပဖးအကလုၢ်ကထါန့ၣ်တက့ၢ်. မးသဲ 5 အဆၢဖိ 6 န့ၣ်တဲဒၣ်ဒ်လဲၣ်, ပှၤလၢတၢ်သၣ်ဝံၤအသး, ဒီးတၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢတၢ်သၣ်ဝံၤအသး လၢတၢ်တီတၢ်လိၤန့ၣ် ဘၣ်ဆိၣ်ဂ့ၤဝဲဒၣ်လီၤ. အဃိပထံကီၢ်တဘ့ၣ်အံၤ ပမ့ၢ်ကွၢ်က့ၤဝဲဒၣ် မ့ၢ်ထံကီၢ်တဘ့ၣ် လၢလီၤကမၢကမၣ်ဝဲဒၣ်ဒိၣ်မး လၢတနံၤညါအံၤ ပှၤအီၣ်ဝဲဒၣ် အခီပညီခိၣ်ဖးကနၢၤ မ့ၢ်လၢလံာ်တၢ်ကတိၤတဲလဲၣ်, ခိၣ်ဖးကနၢၤလၢအိၣ်လၢကံၢ်ဖျၢၣ်, အခီပညီပှၤဟ့ၣ်ဝဲဒၣ်ခိၣ်ဖးဒီး တၢ်ဆီတလဲသ့ၣ်တဖၣ်မၤအသး, ပနၢ်ဟူဘၣ်ဒၣ်တလီၢ်လီၢ်တလီၢ်လီၢ် လၢတၢ်မၤအသးအံၤန့ၣ်လီၤ. အဃိန့ၣ်တနံၤညါအံၤ မ်ပသုတလီၤဂာ်ဒီးအဝဲသ့ၣ်တဂ့ၤ, မ့မ့ၢ်တခီတၢ်မနုၤလဲၣ်, အဝဲသ့ၣ်ကလီၤဂာ်ဒီး ပဝဲသ့ၣ်တဖၣ်ခီဖျိလၢ ပမ့ၢ်ယွၤအပှၤကညီလၢလူၤတၢ်မနုၤလဲၣ်, တၢ်တီတၢ်လိၤတက့ၢ်. ဖြောင့်မတ်စွာကျင့်ခြင်း အမ့ၢ်တၢ်တခါလၢ ယွၤအပှၤကညီလၢလံာ်စီဆှံတဲအီၤန့ၣ်လီၤ. နတလီဒ်တသ့ဘၣ်န့ၣ် တၢ်အိၣ်သးအခဲအံၤဒ်ဘၣ်မနုၤလဲၣ်, နဘၣ်လီလီၤ. တၢ်ကတိၤအိၣ်ဝဲဒၣ်တၢ်တခါန့ၣ် လီမ့ၢ်န့ၣ် အီၣ်ခဲလၢာ်စ့ၢ်ကီးအိၣ်, ဘၣ်ဆၣ်ဒ်အံၤတၢ်လၢလံာ်စီဆှံပူၤအဲၣ်ဒိးတဲဝဲဒၣ်တၢ်မနုၤလဲၣ်, နကဘၣ်ပာ်သူၣ်ပာ်သး လၢတနံၤညါအံၤ နကလူၤတၢ်တီတၢ်လိၤန့ၣ်လီၤ. ကဲတၢ်ဂ့ၢ်ခံခါတခါ, တၢ်ဂ့ၢ်ခံခါတခါတဲတၢ်မနုၤလဲၣ်, တၢ်ယူးယီၣ်ယွၤ, တၢ်ယူးယီၣ်ယွၤ, မ့ၢ်တုၤလၢနံၣ်ထီၣ်သီမး, ပဝဲသ့ၣ်တဖၣ် ပဟ့ၣ်တချုးနီတယာ် ယူးယီၣ် အိၣ်မုာ်, ဘၣ်ဆၣ်တနံၤအံၤ ပအိၣ်လၢကစၢ်ယွၤအမဲာ်ညါဂၢၢ်တပၢၢ်ဒ်သိးပယူးယီၣ်နီတယာ် ပှၤတနီၤန့ၣ်မ့ၢ်ဘါထုကဖၣ်ဃ့ ယူးယီၣ်န့ၢ်န့ၢ်သးသး, ပှၤမ့ၢ်ဘံၣ်မဲာ်ဂၢၢ်ဆၢထၢၣ်ဟး, အဃိန့ၣ် တနံၤအံၤ ပဘါယွၤန့ၣ် မ့ၢ်ဝဲဒၣ်တၢ်ယူးယီၣ်ကစၢ်ယွၤအပနီၣ်တခါလီၤ. ကဲပကကွၢ်ဝဲဒၣ်လံာ်စီဆှံတၢ်သိၣ်လိပဝဲသ့ၣ်တဖၣ် ဖဲ 1 တံၤမသ့း 4 အဆၢဖိ 8 တလိၣ်ပလၢ်အီၤထဲထဲန့ၣ်ဘၣ်. ပကနၣ်ဆိလီၤတမဲာ်သၣ်လီၤ. ဖဲန့ၣ်ဖျါဝဲဒၣ် 1 တံၤမသ့း 4 အဆၢဖိ 8 န့ၣ်တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တဆၢဆၢလီၤ. အခဲအံၤနမၤလိတၢ် အခီပညီခဲအံၤနဟံးန့ၢ်ဝဲဒၣ်တၢ်မၤလိသ့ၣ်တဖၣ်န့ၣ် အိၣ်ဒီးအဘျုးအဖှိၣ်ခဲလၢာ်လီၤ. အဆိ တၢ်အီၣ်တၢ်အီ လၢနကတဲာ်ကတီၤနသးဒီးမၤကဲလၢတၢ်အိၣ်ဆူၣ်အိၣ်ချ့အဂီၢ်ဒ် အိၣ်ဒီးအဘျုးအဖှိၣ်ခဲလၢာ်လီၤ. ဘၣ်ဆၣ်ဖဲတဲဝဲဒၣ်လဲၣ်, မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီး အအံၤတဃၣ် ပှၤကိးလၢ present ဒီးတကးဒံးဘၣ်တဲလဲၣ်, ဒီးခဲကိာ်တဃၣ် ဒီးအိၣ်ဒီးအဘျုးအဖှိၣ် လၢတၢ်ခဲလၢာ်အဂီၢ်လီၤ. တၢ်လၢနယူးယီၣ်ကစၢ်ယွၤန့ၣ် နအိၣ်ဒီးတၢ်ခံခါ, တၢ်တခါလၢခဲအံၤတဃၣ်အဂီၢ်, ဒီးလၢမနုၤလဲၣ်, ခဲကိာ်တဃၣ်အဂီၢ် အတၢ်ဂၢၢ်တၢ်ကျၢၤန့ၣ်လီၤ. ပသ့ၣ်ညါဘၣ်ဝဲဒၣ် ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကသံန့ၣ် သးခုဝဲဒၣ် လၢကက့ၤအိၣ်ဘၣ်ဒီးကစၢ်ယွၤလီၤ. မ့မ့ၢ်ကလုာ်ဂၤသ့ၣ်တဖၣ် ပထံၣ်ဘၣ်မ့ၢ်သံန့ၣ် အဝဲဘၣ်ငါဝဲဒၣ် ငိုခြင်းသည်, ကအဲၣ်ဟီၣ်န့ၢ်အီၤ, အဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဟီၣ်ဒ်တမ့ၢ်ဘၣ်ဟီၣ်မီၢ်, ဘၣ်ဆၣ်ပသ့ၣ်ညါဝဲဒၣ်တၢ်တမံၤလၢတၢ်မနုၤလဲၣ်, ခီဖျိပစူၢ်က့ၤနာ်က့ၤကစၢ်ခရံာ်အဃိတၢ်မနုၤလဲၣ်, ပဝဲသ့ၣ်တဖၣ် ခဲအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ တၢ်လၢတၢ်ပှဲၤအဃိ သရၣ်တဂၤတဲဒၣ်ဒ်အံၤ, နကလဲၤတၢ်, ဒီးနကထံၣ်ကျဲဖးဒ့ခံဘိ ဖဲန့ၣ်န့ၣ် နကထံၣ်ဝဲဒၣ် ပှၤမံနီၤတဂၤ, ဒီးပှၤဆၢထၢၣ်တဂၤလီၤ. နကသံကွၢ်တၢ်လၢမတၤလဲၣ်. ဖဲန့ၣ်အပျဲၢ်တဖၣ်သံကွၢ်ဒ်အံၤ, ပကသံကွၢ်ဒၣ်တၢ်လၢပှၤလၢအဆၢထၢၣ်လၢအမူတဂၤလီၤ. မ့ၢ်စံးဒ်န့ၣ်နတၢ်ဘၣ်. အဃိပဝဲသ့ၣ်တဖၣ်ပကစၢ်န့ၣ် တမ့ၢ်ကစၢ်လၢအသံဘၣ်, လၢဟီၣ်ခိၣ်ကစၢ်အိၣ်အါမး, ထါစံးထီၣ် 82 ဆၢဖိ 1 န့ၣ်, လၢဟီၣ်ခိၣ်ချၢန့ၣ် ကစၢ်သ့ၣ်တဖၣ်အိၣ်အါဂၤ ဘၣ်ဆၣ်ကစၢ်ကိးဂၤဒဲးဘၣ်မနုၤလဲၣ်, သံ, ကစၢ်ကိးဂၤဒဲးန့ၣ်ဘၣ်မနုၤလဲၣ်, ပဝဲအီၤ ပဝဲစ့ၢ်ကီး မုၢ်တနံၤ ပကသံ, ဘၣ်ဆၣ်ပမ့ၢ်သံကွၢ်ပှၤလၢအသံသံဒ်တသ့, စီၤန့ၣ်လၢကျဲဖးဒ့န့ၣ် ပကသံကွၢ်ပှၤလၢအမူဝဲလီၤ. အဃိန့ၣ် ကစၢ်ယွၤန့ၣ် မၤတမ့ၢ်အမူန့ၣ်, ကစၢ်ယွၤန့ၣ် မၤတမ့ၢ်အဝဲဒၣ်ဟဲမူဝဲဒၣ်လၢအဂီၢ်န့ၣ် ဟဲမူဝဲဒၣ်လၢပဂီၢ်, ဒီးသံစ့ၢ်ကီးသံလၢမတၤဂီၢ်လဲၣ်. ဂဲၤဆၢထၢၣ်သမူထီၣ်က့ၤဒ်တမ့ၢ်လၢ ပဝဲသ့ၣ်တဖၣ်တၢ်မနုၤလဲၣ်. အဝဲဂဲၤဆၢထၢၣ်သမူထီၣ်ခဲအံၤန့ၣ် မ့ၢ်ဝဲဒၣ်လၢ ဒ်သိးပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်တၢ်မနုၤလဲၣ်, ကမၤန့ၢ်ဝဲဒၣ်တၢ်မူဃုာ်ဒီးအီၤန့ၣ်လီၤ. အဃိန့ၣ် တနံၤညါအံၤ မ့ၢ်လီၤနာ်မး နာ်, မ့ၢ်တလီၤနာ်ဒီး တဘၣ်နာ်တဂ့ၤ. ဘၣ်ဆၣ်အခံဒ်အဝဲတဲဝဲဒၣ်လီၤတံၢ်လီၤဆဲးလီၤ. အဃိသရၣ်မၤတၢ်သးခုကစီၣ်တၢ် လဲၤတုၤလၢကဘီယူၤပျီန့ၣ် ထံၣ်ဝဲဒၣ် သးစၢ်မုၣ်တဂၤတဲဒၣ် နကက့ၤလီၤကၠိသၢ, မ့ၢ်ယကက့ၤလီၤကၠိ, နကက့ၤလီၤကၠိ, ယသးသံကွၢ်နၤ, ဖိဒိၣ်မုၣ် နဲနထီၣ်ဖၠၣ်စ့မိၢ်ဒ်ဒ် နကသ့ၣ်ညါကစၢ်ခရံာ်ဧါ. အဝဲတဲသရၣ်ဒ်လဲၣ်, သရၣ်ဧၢ ယဲန့ၣ် ပှၤလၢယတသ့ၣ်ညါကကနနန့ၣ် ယတနာ်အီၤနီတဂၤ. ဟါ, တၢ်အိၣ်ဖှိၣ်သရၣ်တဂၤ ဘၣ်တဲတၢ်မနုၤမးတဲတဘၣ်လဲၣ်. ပှၤလၢယတသ့ၣ်ညါကကနန ယတပိာ်အခံဘၣ်, ယတနာ်အီၤဘၣ်. အဃိကစၢ်ခရံာ်မး ယတထံၣ်ပူၤအီၤနီတဘျီ, မးယတနာ်အီၤ ယတသ့ၣ်ညါပူၤအီၤနီတဘျီန့ၣ် ယနာ်စ့ၢ်အကၠီဧါ. ဖဲန့ၣ်သရၣ်တဂၤတဲအီၤ ဖိဒိၣ်မုၣ်, အခဲအံၤနကက့ၤဒီးကဘီယူၤဧါ. ဘၣ်က့ၤဒီးကဘီယူၤန့ၣ်, ဒီးပှၤမီကဘီယူၤန့ၣ် နသကိးဧါ. ယတထံၣ်ပူၤအီၤနီတဘျီ. နသ့ၣ်ညါ, ယတသ့ၣ်ညါ. ဘၣ်ဆၣ်အဝဲဒၣ်မၤန့ၢ်ဝဲဒၣ် certificate လီၤတံၢ်လီၤဆဲးမး. အဃိယဒိးအကဘီယူၤဘူးအီၤ. နမ့ၢ်စံးလီၤလၢကဘီယူၤအီၤ နကက့ၤလၢနဟံၣ်လၢမနုၤလဲၣ်, taxi. အဝဲန့ၣ်မ့ၢ်န driver တမ့ၢ်ဘၣ်. ယကဒိးဒၣ် taxi လီၤ. ဘၣ်မနုၤလဲၣ်. ဒ်သိး Singapore န့ၣ် မုၢ်နၤခီ 1 နၣ်ရံၣ် 11 နၣ်ရံၣ်တုၤအပိာ်မုၣ်ဟးတဂၤအံၤဆံလီၤ. တဘၣ်တၢ်နီတမံၤ မတၤမးတမၤအီၤ မတၤမးတစးထီၣ် မတၤမးလၢတမၤဆူၣ်, နဟးဒၣ်နတၢ် ယဟးဒၣ်ယတၢ်လီၤ. ဝဲပထံကီၢ် တဘၣ်သ့လၢအပိာ်မုၣ်အပိာ်ကွၢ်ထီၣ်နၤတဘူၣ်, အက့ဘျီ နဟးထီၣ်တဘူၣ်. စီၤတၢ်လၢယအဲၣ်ဒိးတဲန့ၣ် တဲဝဲဒၣ် ဒီး taxi သမားန့ၣ် နသကိးဧါ, တသ့ၣ်ညါ. ဘၣ်ဆၣ်အဝဲသ့ၣ် မ့ၢ်ပှၤသ့ၣ်တဖၣ်လၢပဒိးပာ်လီၤဃာ်အီၤလၢကဆှၢပှၤန့ၣ်လီၤ. တမၤနၢ်ဆိသးဘၣ်. ဖဲန့ၣ်အဝဲဒၣ်တဲဒၣ် ဟီၣ်ခိၣ်အ certificate မးနမ့ၢ်နာ်ထံဒ်ကစၢ်ခရံာ် အဝဲဒၣ်ဟ့ၣ်တ့ၢ်နၤတၢ်မူအသါနၤဧၢ. တနံၤအံၤနမၤန့ၢ်တၢ်မနုၤအ certificate လဲၣ်. ကစၢ်ခရံာ်အဖိလၢပှ့ၤက့ၤနၤ, အဃိန့ၣ်တနံၤညါအံၤ နနာ်အီၤမ့ၢ်ဂ့ၤ, နတနာ်အီၤမ့ၢ်ဂ့ၤ, အဝဲမ့ၢ်ကစၢ်တဂၤလၢ အဆှၢဝဲဒၣ်ပှၤကိးဂၤဒဲးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤ, ခီဖျိလၢနဘူၣ်ယွၤဘါယွၤအဲၣ်ယွၤပျံၤယွၤအဃိန့ၣ် တၢ်အိၣ်မူလီၤတံၢ်လံလၢတၢ်မနုၤလဲၣ်, ခဲအံၤတဃၣ်, ဒီးခဲကိာ်တဃၣ်အဂီၢ်လီၤ. သုးခိၣ်တဂၤကသံလီၤ အိၣ်လၢတၢ်ဆါဟံၣ် ဒီးအဝဲဒၣ် မၢအဖိသ့ၣ်တဖၣ် ရူးန့ၢ်အီၤတၢ်မနုၤလဲၣ်, ယွၤမ့ၢ်ပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒီးရူးန့ၣ် ရူးအထးခိၣ်ဟူး, ဒီးဖဲအရူးဝဲဒၣ် တုၤယလဲၤလၢတၢ်သံကဒု အကစၢၢ်အကဆိးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. ဖဲန့ၣ်အဝဲကလုၢ်ဟါမၢ် ဒီးအဝဲဒၣ်အသးဟးထီၣ်ကွံာ်န့ၣ်လီၤ. အဝဲတုၤအသံထံၣ်သ့ၣ်ညါတၢ်မနုၤလဲၣ်, နအိၣ်ဒီးယၤလီၤ. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဧၢ, ပကွၢ်ထါစံးထီၣ်ပတြၢၤ 29, ထါစံးထီၣ်ပတြၢၤ 29, အဆၢဖိ 2 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ပကဖးဒိၣ်ဒိၣ်တစဲးနၤဧၢ, 29 အဆၢဖိ 2 န့ၣ်တဲလဲၣ်, ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ဟ့ၣ်ယွၤလၢတၢ်လၤကပီၤလၢကြၢးဒီးအမံၤန့ၣ်တက့ၢ်. အအံၤမ့ၢ်ဝဲဒၣ်တၢ်တခါလၢပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် Saint Francis Assisi အဝဲဒၣ်ဘါထုကဖၣ်ဝဲဒၣ်, တၢ်ထုကဖၣ်ဖိတခါတဲဒၣ်လဲၣ်, ကစၢ်ဧၢ, လၢတၢ်သူၣ်ဟ့သးဟ့အလီၢ်မၢ်, လူလီၤန့ၢ်ယၤတၢ်အဲၣ်တက့ၢ်. တနံၤအံၤပဘါပူၤဒ်လံဧါ. လၢတၢ်သူၣ်ဟ့သးဟ့အလီၢ်န့ၣ်, လူလီၤန့ၢ်ယၤနတၢ်အဲၣ်တက့ၢ်. လၢတၢ်ပာ်ဒ့ၣ်ပာ်ကမၣ်ပှၤဂၤအလီၢ်န့ၣ်, လူလီၤန့ၢ်ယၤနတၢ်ပျၢ်တၢ်ကမၣ်တက့ၢ်. တၢ်တခါမ့ၢ်ပှၤဘၣ်ကန့ၢ်ဧါ, ဘၣ်ကညီဧါ, တညီဘၣ်, တညီဘၣ်. လၢတၢ်ခံးတၢ်နၤအဆၢကတီၢ်န့ၣ်, ကစၢ်ဧၢ, ဒုးထံၣ်ယၤနတၢ်မုၢ်လၢ်တက့ၢ်. လၢတၢ်ကိၢ်တၢ်ဂီၤအဆၢကတီၢ်န့ၣ်, ကစၢ်ဧၢ, မၤပှဲၤယၤလၢနတၢ်သးခုတက့ၢ်. ဒုးသူၣ်လီၤယတၢ်အိၣ်မူလၢနတၢ်မဲထီၣ်တက့ၢ်. အအံၤမ့ၢ်ဒၣ် Saint Francis Assisi အတၢ်ထုကဖၣ်, ယဲယကွဲးနီၣ်ဃာ်လၢယဒၢးပူၤယပာ်ဃာ်, တဘျီဘျီ က့ၤဖးမးတချုးသးဒိၣ်တၢ်လံ. တလီၤလီၤက့ၤဖးလံာ်စီဆှံမးတချုးလံဘၣ်, သးဒိၣ်တၢ်လံ. တဘျီဘျီမုာ်မးတဝါဒံးဘၣ်, ပဝဲသ့ၣ်တဖၣ်ပသးဒိၣ်တၢ်လံ. အဃိန့ၣ်တနံၤညါအံၤ ပဘၣ်ဘါထုကဖၣ်က့ၤဝဲဒၣ်ဒ်အံၤ လၢပကစၢ်ယွၤ လၢအ check ဝဲဒၣ်ပသးအံၤန့ၣ်လီၤ. အဃိန့ၣ်တနံၤညါအံၤပသးန့ၣ် ပဘၣ် check အီၤဒၣ်လၢကစၢ်ယွၤထီဘိ လၢကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်လၢသုကျိာ် ပသိးပကျါဖဲပှၤလၢတသးဒိၣ်တၢ်အိၣ်ပူၤဧါ, ပှၤလၢတသးဒိၣ်ပူၤတၢ်အိၣ်ဧါ. မ့ၢ်အိၣ်န့ၣ် ပသးဟ့ၣ်ဆူၣ်အီၤ, ယဆိကမိၣ် ဘၣ်ဘါအိၣ်နီတဂၤ, အိၣ်လီၤအါတက့ၢ်လၢတၢ်ပှၤသးပှၢ်တဂၤအသးအိၣ် 80 ယဲၢ်, ပှၤတၢ်ရၣ်တဂၤသံကွၢ်, တံၤ နဲနသးအိၣ် 80 နတၢ်ခူသူၣ်တၢ်မဲာ်, အိ ယဲတသးဒိၣ်တၢ်နီတဘျီ, မ့ၢ်ဧါတံၤ, တၢ်ကမံလီၤဒ်နတသးဒိၣ်တၢ်နီတဘျီအဃိ နအိၣ်မူအိၣ်ကၢအိၣ်ခၢ, တံၤဘၣ်မ့ၢ်ဧါနတၢ်, မ့ၢ်တသးဒိၣ်တၢ်နီတဘျီ, အလါယတနာ်ဘၣ်, အလါမ့ၢ်တဲနၤ, ယံာ်ဒီးဘျီတဲ နတၢ်ခါအံၤတလီၤနာ်ဘၣ်, ယံာ်ဘျီသးပှၢ်တဂၤန့ၣ် ကဲဝဲတဲသၢဘီလွံၢ်ဘီသၢဘီလွံၢ်ဘီ အကလုၢ်သီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်တဲ, အကလုၢ်သီၣ်ဒိၣ်ထီၣ်ဒိၣ်ထီၣ်ဘျီသးဒိၣ်တၢ်, ဒီးနတဲနတသးဒိၣ်တၢ်ဆိ, အိ ဒီးနသုကွၢ်ပသ့ပှၤထံဒ်ပသးဒိၣ်န့ၣ်, စံးထီၣ်တဲသးတသးဒိၣ်တၢ်မးသးဒိၣ်ထီၣ်တၢ်ဒ်, အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ဆိကမိၣ်အီၤ အလီၢ်အိၣ်ဝဲဒၣ်တၢ်ယူးယီၣ်ယွၤ သၢခါတခါတၢ်မနုၤလဲၣ် 1 တံၤမသ့း 6 အဆၢဖိ 11 သၢခါတခါတၢ်မနုၤလဲၣ်, တၢ်စူၢ်တၢ်နာ်, အိၣ်လွံၢ်ဖျၢၣ်လီၤကွၢ်, ယၤန့ၣ် ယဖးညၣ်ညါ, လံာ်စီဆှံအိၣ်လီၤလွံၢ်ဖျၢၣ်တုၤက့ၤဒ် အိၣ်မူတထီၣ်ဘးဘၣ်, တၢ်စူၢ်တဖျၢၣ် တၢ်နာ်တဖျၢၣ်, အလၢ်နီၤ ပှၤတနီၤနီၤအမံၤဒီးတၢ်နာ်, တနီၤနီၤအမံၤလၢတၢ်စူၢ်, ဘၣ်ဆၣ်တနံၤညါအံၤ အမံၤကမ့ၢ်မ့ၢ် အကစၢ်ဒ်တမ့ၢ်ကမ့ၢ်ဒ်န့ၣ်ဘၣ်. အဃိန့ၣ် တၢ်စူၢ်တၢ်နာ် အိၣ်ဒၣ်လွံၢ်ဖျၢၣ်လီၤ, ယုံကြည်ခြင်း, တဲလၢပယီၤကျိာ်ဒ်မ့ၢ် ယုံကြည်ခြင်း လီၤ. အဃိန့ၣ် တနံၤအံၤပသးကွၢ် လံာ်ဧ့ၤဘြံၤ အဆၢဖးဒိၣ် 11 အဆၢဖိ 1 န့ၣ် တဲပှၤဒ်လဲၣ်, တၢ်တခါအံၤ မ့ၢ်တၢ်တခါလၢပဘၣ်က့ၤဖးက့ၤအီၤမ့ၢ်မ့ၢ်နီၤ. လံာ်ဧ့ၤဘြံၤ 11 အဆၢဖိ 1 န့ၣ်, ဒီးတၢ်စူၢ်တၢ်နာ် မ့ၢ်တၢ်မုၢ်လၢ်န့ၣ် အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ် အတၢ်သ့ၣ်ညါလီၤ. ဖဲစီၤအၤဘြၤဟၣ် ကစၢ်ယွၤကိးထီၣ်အခါန့ၣ် အဝဲတထံၣ်ဘၣ်ဒံးတၢ်နီတမံၤဘၣ်, ဘၣ်ဆၣ်လၢသးမဲာ်ချံဒ်သ့ၣ်ညါဝဲဒၣ် လၢတၢ်နာ်တခါအံၤအဃိန့ၣ် အဝဲကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ တၢ်စူၢ်တၢ်နာ် မ့ၢ်တၢ်တခါလၢအထိၣ်ဝဲဒၣ် ပကမ့ၢ်ဝဲဒၣ် ပှၤဒိၣ်တုာ်ခိၣ်ပှဲၤ လၢကစၢ်အပူၤန့ၣ်လီၤ. အဃိန့ၣ် ပဖးကွၢ်ဧ့ၤဘြံၤ 11 အဆၢဖိ 6 န့ၣ်တဲလဲၣ် ဧ့ၤဘြံၤ 11 အဆၢဖိ 6 န့ၣ်တဲလဲၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး လၢပှၤလၢအဃုအီၤတဖၣ်န့ၣ်လီၤ. သုကနၣ်န့ၣ်တဲမတၤလဲၣ်. ပှၤလၢအဟဲဃီၤဆူ ယွၤအအိၣ်လၢအမ့ၢ်နၤဒီးယၤသ့ၣ်တဖၣ်န့ၣ်လီၤ. ပဘါထုကဖၣ်အဃိ ကစၢ်ယွၤကမၤတၢ်လီၤလးလီၤ. အဂ့ၢ်ဒ်လဲၣ် ပဘါထုကဖၣ်လၢတၢ်နာ်အဃိန့ၣ်လီၤ. အဃိန့ၣ်တုၤပဝဲသ့ၣ်တဖၣ် ပနာ်တၢ်လံန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, တၢ်သ့တၢ်လၢာ်အိၣ်ဒီးပှၤလၢအနာ်အီၤန့ၣ်လီၤ. အဃိတနံၤညါအံၤ မ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤ, ကစၢ်အပှၤလၢထီၣ်ပှဲၤထီၣ်သ့ၣ်တဖၣ်လၢမ့ၢ်ဒၣ်ယွၤအပှၤကညီသ့ၣ်တဖၣ်အံၤန့ၣ် အဝဲသ့ၣ်တၢ်ထိၣ်အီၤ ခဲအိၣ်ပှဲၤခါအံၤလဲၣ်. တၢ်တခါန့ၣ်တၢ်မနုၤလဲၣ်, လူၤတၢ်တီတၢ်လိၤ, ခံခါတခါန့ၣ်တၢ်မနုၤလဲၣ်, တၢ်ယူးယီၣ်ယွၤ, သၢခါတခါန့ၣ်တၢ်မနုၤလဲၣ်, တၢ်စူၢ်တၢ်နာ်, ကၢ်တစဲးဒ်နီၤ, မ့ၢ်တ့လီၤဒ်အ့စ့လဲၣ်နီၤ, ဆိဒီးယဆိကမိၣ်ထဲသၢခါအံၤဒၣ်လဲာ်ဘၣ်မနုၤလဲၣ်, ပဝဲသ့ၣ်တဖၣ် ပဘၣ်အၢၣ်လီၤဘိရိလၢတၢ်သးဝံၣ်လီၤ. တနံၤအံၤလၢမူခိၣ် ခဲဂီၤလၢရၣ်ပူၤယိ ထီၣ်လီၤထီၣ်လီၤဒၣ် မူခိၣ်ဒီးဟီၣ်ခိၣ်အံၤ, အဃိန့ၣ် တနံၤညါအံၤ တုၤတၢ်နာ်, တၢ်နာ်အံၤဒုး မ့ၢ်တၢ်တခါ လၢပဝဲသ့ၣ်တဖၣ် ကစၢ်ယွၤမၤတၢ်ဒီး ပှၤလၢအနာ်တၢ်သ့ၣ်တဖၣ်လီၤ. အဃိန့ၣ်ယအဲၣ်ဒိးဖးဝဲဒၣ် လံာ်စီဆှံတတီၤအံၤအါတက့ၢ် ယနၢ်ဟူသရၣ်ပီလူးထုဝဲဒၣ်ဒ်တအိၣ်လၢၤဘၣ်. ဘၣ်ဆၣ်တဘျီဘျီယမ့ၢ် Bible study န့ၣ် တၢ်ဂ့ၢ်သ့ၣ်တဖၣ်အံၤ က့ၤနုာ်က့ၤလၢယပူၤ, ဒီးအဝဲမ့ၢ်အိၣ်စ့ၢ်ကီး ကတဲဒံးဒၣ်တၢ်ဂ့ၢ်တခါ, ဖဲပကကွၢ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 51, ပမ့ၢ်ထံၣ်ပကဖးနၤ, လံာ်လူၤကၣ်အဆၢဒိၣ် 8 အဆၢဖိ 51, ကဲ, ဒီးလဲၤဝဲတုၤလၢဟံၣ်, ဒီးတဒုးနဲၣ်ဘၣ်ပှၤနီတဂၤဘၣ်, ဒီးဒုးလဲၤနုာ်ထဲစီၤပ့းတရူး, စီၤယိၤဟၣ်, စီၤယၤကိာ်, ဒီးပိာ်မုၣ်ဖိသၣ်အမိၢ်အပၢ်သ့ၣ်တဖၣ်အအိၣ်လီၤ. ဒီးပှၤခဲလၢာ်ဟီၣ်တၢ်ယၢၤတၢ်, ဒီးအဝဲဒၣ်စံးဝဲ, ဟီၣ်တဂ့ၤ, အဂ့ၢ်ဒ်အံၤ, တသံဘၣ်, မ့ၢ်အမံသပ့ၤဝဲလီၤ. ဒီးပှၤတဖၣ်န့ၣ် သ့ၣ်ညါဝဲလၢအသံဒီး နံၤဘၣ်ဖးလဲအီၤလီၤ. ကဲ, ဘၣ်မနုၤအဃိတလဲၤကိးပှၤသ့ၣ်တဖၣ် ဟီၣ်နံၤ, ဟီၣ်နံၤသ့ၣ်ထံဧါ. အန့ၣ်န့ၣ် ကစၢ်ခရံာ်တကိးနုာ်အီၤလၢဒၢးပူၤဘၣ်. ကစၢ်ခရံာ်ကိးနုာ်ဒၣ်ပှၤလၢအနာ်အီၤလီၤ, တကိးပှၤဟီၣ်နံၤဟီၣ်နံၤသ့ၣ်တဖၣ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အံၤန့ၣ် အဝဲသ့ၣ်ဖိသၣ်သံအ့ၣ်ဟီၣ်လံ. အမ့ၢ်တဲကစၢ်ခရံာ်တဲ ဖိသၣ်တသံဘၣ် နံၤထီၣ်ကဒီး, စီၤပှၤသ့ၣ်တဖၣ်အံၤ နလဲၤအါကူအီၤတန့ၣ်, စီၤကစၢ်ခရံာ်ကိးဒၣ်ပှၤယဲၢ်ဂၤလၢ အိၣ်ဒီးတၢ်နာ်ဒီးကစၢ်ခရံာ်မၤဒၣ်တၢ်ဒီး ပှၤလၢအနာ်အီၤလီၤ. ပှၤလၢအတနာ်အီၤသ့ၣ်တဖၣ် ကစၢ်ခရံာ်တမၤတၢ်ဘၣ်. အဃိန့ၣ်လၢအခုဝံၤန့ၣ် အဝဲတမၤတၢ်လီၤလးဘၣ်. အဂ့ၢ်ဒ်လဲၣ်, မ့ၢ်ပှၤတနာ်အီၤန့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပနာ်ကစၢ်ခရံာ်ဘၣ် ဟီၣ်နံၤဟီၣ်နံၤအဖှဲဧါ. မ့မ့ၢ်နာ်ဒံးဘၣ်မလဲၣ်, ပကထံၣ်ဘၣ်တၢ်လီၤလးမၤသးအဆိကတၢၢ်လီၤ. ဒီးအဝဲဒၣ်ဟီထီၣ်ကွံာ်ပှၤခဲလၢာ်ဆူခိဒီးဟံးဃာ်ပိာ်မုၣ်ဖိ ဖိသၣ်စုဒီးကိးပသူထီၣ်ဒီးစံးဝဲဒၣ်, ပိာ်မုၣ်ဖိသၣ်ဧၢ, ဂဲၤဆၢထၢၣ်တက့ၢ်. ပှၤတနာ်တၢ်မ့ၢ်အိၣ်ကဒဲလဲၣ်, ဟိ လီၤနံၤတၢ်, ဘၣ်သ့ၣ်သ့ၣ်, ပှၤကဒ့ဒီသ့ၣ်တဖၣ် ဘၣ်ဆၣ်ပှၤနာ်တၢ်သ့ၣ်တဖၣ်ဘၣ်မလဲၣ်, နာ်ဝဲဒၣ် လီၤတံၢ်လီၤဆဲးအဃိ ပိာ်မုၣ်ဖိသၣ်အံၤဘၣ်မလဲၣ်, ဂဲၤဆၢထၢၣ်ဝဲဒၣ်န့ၣ်လီၤ. အဃိန့ၣ်မ့ၢ်တၢ်တခါ လၢတနံၤညါအံၤ ကစၢ် အဝဲဒၣ်ထိၣ်ဝဲဒၣ် ယွၤအပှၤကညီ လၢတၢ်ဂ့ၢ်သၢမံၤတမံၤန့ၣ်လၢတၢ်မလဲၣ်, တၢ်စူၢ်တၢ်နာ်လီၤ. ကနၣ်ပထီၣ်ပှဲၤတီၤအံၤလၢဂ့ၤ, လၢတၢ်ဃူတၢ်ဖိးဖျိဧါ, ကးဖျိကးဖျိ, ခံခါတခါတၢ်မလဲၣ်, တၢ်ယူးယီၣ်ယွၤ အခါအီၤ အတခါနာ်က့ ကးဖျိကးဖျိ, ဒီးတၢ်စူၢ်တၢ်နာ်အီၤ ဖျိမး, အဆိက့ညါဒိဒ်ထီၣ်သၢတီၤလံ, သၢတီၤလံ. ကဲ, ပကထီၣ်လွံၢ်တီၤ ပဒိၣ်တၢ်ဒီးစဲးခဲလီၤ. ပမဲာ်ညါပစံးတကးစိၤလွံၢ်တီၤစိၤတၢ်မလဲၣ်, ပဒိၣ်တၢ်ဒီးစဲး, ဒီးပဒိၣ်တၢ်ဒီးစဲးခါဒ်မ့ၢ်, လွံၢ်ခါတခါန့ၣ်တၢ်မလဲၣ်, တၢ်အဲၣ်တၢ်ကွံအိၣ်ကဒီးလီၤလွံၢ်ဖျၢၣ်ဒီးလီၤနၤ, ယဆိကမိၣ်အိၣ်လီၤမူကထဲ တၢ်စူၢ်တၢ်နာ်တခါန့ၣ် အကဲတၢ်အဲၣ်တၢ်ကွံစ့ၢ်ကီးဘၣ်မနုၤလဲၣ်, လွံၢ်ဖျၢၣ်လီၤ. ကဲပကထီၣ်သကိးလွံၢ်တီၤ လၢတဟါညါအံၤ လၢတၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ကဲလွံၢ်တီၤတတီၤန့ၣ် တဲဝဲဒၣ်တၢ်မနုၤလဲၣ်, တၢ်အဲၣ်တၢ်ကွံ ဖဲန့ၣ်ပကထံၣ်ဘၣ်ဝဲဒၣ် 1 ယိၤဟၣ်အဆၢဒိၣ် 4 ဆၢဖိ 8 န့ၣ် ယွၤ မ့ၢ်ဝဲ တၢ်အဲၣ်တၢ်ကွံလီၤ. တၢ်အိၣ်လီၤယွၤမ့ၢ်ဝဲတၢ်အဲၣ်တၢ်ကွံ မ့တမ့ၢ်ယၤမ့ၢ်ဝဲတၢ်အဲၣ်တၢ်ကွံန့ၣ်, အါတက့ၢ်န့ၣ် ပဝဲသ့ၣ်တဖၣ် အိ ကစၢ်ယွၤန့ၣ်မ့ၢ်ဝဲတၢ်အဲၣ်တၢ်ကွံလီၤ. ဘၣ်ဆၣ်ယဲဒ်တမ့ၢ်ပှၤအဲၣ်ပှၤကွံတၢ်ဘၣ်ဒ် တနံၤညါအံၤ တနံၤညါအံၤ ပတဘၣ်ပာ်ပသးဒ်န့ၣ် ပမ့ၢ်ကစၢ်ယွၤအဖိ, ယွၤမ့ၢ်တၢ်အဲၣ်တၢ်ကွံ, ပဝဲစ့ၢ်ကီး ပကဘၣ်မ့ၢ်တၢ်အဲၣ်တၢ်ကွံလီၤ. အဃိန့ၣ် Mother Teresa အဝဲဒၣ်နၢ်ဟူဝဲဒၣ်ဒူၣ်ဖိထၢဖိတအီၣ်ဘၣ်ဘၣ်, ဒီးလဲၤစိာ်န့ၢ်ဃီဒၣ်ဃုသၣ်ဖိတခွဲ, ဒီးလဲၤပာ်လီၤဝဲဒၣ်လၢဟံၣ်န့ၣ်, ဖဲန့ၣ်န့ၣ် ဒူၣ်ဖိထၢဖိတဒူၣ် Mother တၢ်ဘျုးလီၤ, ဒီးအဝဲသ့ၣ်ဃီလီၤဒၣ်သၢဘ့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 ၣ်လီၤ, လဲၤဃ့ၢ်ဒီးလၢဟံၣ်လီၢ်ခံဖျၢၣ်, Mother တဲတမ့ၢ်ဘၣ်, သုတဂီၢ်မး, သုအီၣ်တၢ်တအိၣ်ဘၣ်ဒီးယဟဲစိာ်န့ၢ်သု, သုမၤဒီးတၢ်မနုၤ တဲဒၣ် Mother ဧၢ, ပဝဲပတအီၣ်ဘၣ်ဒ်မ့ၢ်အိၣ်ဒံးဒၣ်တနံၤလီၤ, လၢဟံၣ်လီၢ်ခံတဒူၣ်န့ၣ် တအီၣ်ဘၣ်မ့ၢ်အိၣ်သၢသီလွံၢ်သီအဃိသတးတၢ်မနုၤလဲၣ်, ပလဲၤဆှၢန့ၢ်အီၤန့ၣ်လီၤ. Mother Teresa သ့ၣ်ညါပှၤတကျါအံၤအိၣ်ဒၣ်ဖှီၣ်လီၤလၢတၢ်အီၣ်လီၤ, တၢ်အဲၣ်တဖှီၣ်ဘၣ်, ဝဲတၢ်အီၣ်တၢ်အီတလၢပှဲၤ တလၢပှဲၤ, အက့သုအီၣ်တၢ်ဝံၤပှဲၤမ့ၢ်အိၣ်လံလဲၣ်, ခီဘၣ်ပစံးဒ်ကက့ၤအီဒံး, အီၣ်တၢ်ဝံၤပှဲၤမ့ၢ် လၢနီၢ်ခိပဖှီၣ်တၢ်အီၣ်ပဖှီၣ်ဧါ, ပှၤပဖှီၣ်လၢမနုၤလဲၣ်, ပဖှီၣ်လၢတၢ်အဲၣ်, ပဖှီၣ်လၢတၢ်အဲၣ်ကွၢ်, အဃိန့ၣ် တနံၤညါအံၤန့ၣ် တဲဝဲဒၣ်, ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ် ပလံာ်ဖိတကျိၤအံၤ သဘောကျလီၤ. ချစ်ခြင်းမေတ္တာကို သတ်ပစ်နိုင်သောအရာမှာ မနာလိုမုန်းတီးခြင်းဖြစ်၏။ တၢ်လၢအမၤသံတၢ်အဲၣ်တၢ်ကွံန့ၣ် မ့ၢ်ဝဲဒၣ် တၢ်သူၣ်ဟ့သးကါန့ၣ်လီၤ. နမိၢ်နပၢ်မံဒိၣ်နၤ နမူသ့ဒံး, တမ့ၢ်, နမိၢ်နပၢ်မံဒိၣ်နမူသ့ဒံး, တၢ်အီၣ်တၢ်အီမံဒိၣ်နၤ နမူဒံး ဘၣ်ဆၣ်, ပှၤလၢတၢ်အဲၣ်တၢ်ကွံ, ပှၤမၠိကွံာ်အီၤလၢတၢ်အဲၣ်တၢ်ကွံအချၢန့ၣ်, ပှၤတဂၤန့ၣ်တအဲၣ်ဒိးမူလၢၤဘၣ်. အဃိန့ၣ် မ့ၢ်သုမၤသံပှၤကညီလၢတၢ်အဲၣ်တၢ်ကွံလံဧါ. ဘၣ်သ့ၣ်သ့ၣ်မ့ၢ်, ပတပာ်သူၣ်ပာ်သးဘၣ်နီၤ. အဃိန့ၣ် ယဆိကမိၣ် ပှၤထူၣ်ပှၤတီၤဖိမ့ၢ်အိၣ်သကိးပှၤန့ၣ်ဘၣ်မနုၤလဲၣ်, ကစၢ်ခရံာ်တဲဒၣ်မနုၤလဲၣ်, ပှၤပဟ့ၣ်အီၤလၢခွးဖိအဂံၢ်စၢ်, ကွၢ်မံလီၤတဲာ်သ့ၣ်တဖၣ်န့ၣ်ဘၣ်မနုၤလဲၣ်, ဖိဒိၣ်မုၣ်ကိၢ်တဂ့ၤ အညါခွးအိၣ်ပိ, မ့ၢ်ဧါ, ပတဲတမ့ၢ်, ဘၣ်ဆၣ်ပှၤဃ့အီၣ်တၢ်တဂၤမ့ၢ် ပလဲၤဟံးအီၤန့ၣ်ခွးလၢအဘၣ်အၢတဘ့ၣ်, ပဒိးအီၣ်ဒီးမး, အတၢ်ဒၣ်တလီၤတဲာ်ဘၣ်, မ့ၢ်ထးဃ့ဝဲထံသီတခါန့ၣ် တီၢ်ဖံ, ဘၣ်လံ အိၣ်ထံ, လၢန့ၣ်တဂၤန့ၣ်နီၤ ဖိဒိၣ်မုၣ်ခွးလီၤတဲာ်ဒီးမးန့ၣ် ဖိဒိၣ်မုၣ်ကိၢ်တဂ့ၤ အညါခွးအိၣ်ပိ, လံတဂၤန့ၣ် ဃ့အိၣ်လီၤန့ၣ်အထံသီတခါန့ၣ်ဘၣ်မနုၤလဲၣ်. အဃိန့ၣ် ကစၢ်ခရံာ်တဲတၢ်မနုၤလဲၣ်, တၢ်အဲၣ်လၢအိၣ်ဒီး အဒူၣ်အဆၢန့ၣ် တနံၤညါအံၤ ပထံၣ်ဘူးဧါ, နထံၣ်ဘူးဒီးယဲဒ်ယၤ သုတမၤဘူးတဂ့ၤလီၤ. အဃိန့ၣ် တနံၤညါအံၤ သရၣ်မုၣ်တဂၤ ယစံးဒ်ဖဲန့ၣ်အခါ ယထီၣ် Sunday school သရၣ်မုၣ်တဂၤတဲတသးမ့ၢ်ဒီးနီတဘျီ, တဲဝဲဒၣ် သဝီတဖျၢၣ်စယးအပူၤန့ၣ်, ပှၤပာ်ဒၣ်ထံအိၣ်တဖျၢၣ်, ဒီးပှၤအါဂၤန့ၣ်ဟဲအိၣ်ဝဲဒၣ် ဒ်အဖိဒီးအိၣ်လီၤ. ဘၣ်ဆၣ်တနံၤန့ၣ် တဲဒၣ် ပှၤအသးတထံတဂၤန့ၣ် အဝဲဒၣ် ဟဲထံၣ်ဝဲဒၣ်ထံအိၣ်ဘျီအိၣ်လီၤန့ၣ် ပှၤသးတထံန့ၣ်, ပှၤသးတထံနာ်က့လီၤမၤတဂ့ၤ အသးဖး, အီ တဲပှၤတလးအိၣ်ထံဒံး အဝဲအိၣ်ဝဲဘျီဘျီတပၤ, ဝဲဘျီဘျီဖီဒၣ်လၢထံခွါဝဲဒီးအိၣ်ဒံး, ဖဲပှၤသ့ၣ်ညါဒၣ် ပှၤသးတထံဂၤဟဲဖီၣ်ထံခွါဘျီန့ၣ် လၢမဲာ်ညါပှၤဖီၣ်ထံပှၤအိၣ်ဒံး ပှၤဖီၣ်, ဖဲန့ၣ်န့ၣ် ပှၤဆိအံၤ ပှၤတထံဂၤဒံးကဟဲအိၣ်ဒံးလီၤ. စီၤပှၤအါတက့ၢ်န့ၣ် ဖီၣ်က့ၤထံလၢအခံလီၤဒီး ဘျီ ပှၤသးတထံတဲ ဟ့ၣ်ငါလိၣ်ဘဲ, ပှၤကွၢ်န့ၣ်ဘၣ်မနုၤလဲၣ်, ပှၤကိးဂၤဒဲးတထံတၢ်ဒ်သိးသးလီၤ. အခီပညီန့ၣ်ဒီးတဲဒၣ်တၢ်မနုၤလဲၣ်န့ၣ် တနံၤညါအံၤ တဲဝဲဒၣ် ထံဒ်ထံလီၤ. ဘၣ်ဆၣ်တုၤပှၤသးတပှဲၤတဂၤဟဲအိၣ်ဝဲထံဘျီန့ၣ် ပှၤဘၣ်တဲပှၤကအိၣ်ဘၣ်ဝဲဒၣ် အစုလီၢ်ခီၣ်လီၢ်အဃိသတးန့ၣ် ပှၤဖီၣ်က့ၤထံခွါပျါဘျီ လၢန့ၣ်တဂၤန့ၣ် အဝဲနကဒၣ်ဘၣ်ထဲပှၤကအိၣ်ဘၣ်အစုလီၢ်ခီၣ်လီၢ်အဃိသတးန့ၣ် အဝဲဖီၣ်လၢထံခံန့ၣ်တဲ အိ ငါလိၣ်ဘဲ စီၤပှၤဒ်သိးဒၣ် အီကွၢ်ဒဲးန့ၣ်လီၤ. အဃိန့ၣ် တနံၤညါအံၤ ပအိၣ်မူဘၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် တၢ်အရ့ဒိၣ်ကတၢၢ်လၢတနံၤညါအံၤ ပဘၣ်လဲၤတွဲဆ့အီၤန့ၣ် မ့ၢ်ဒၣ်တၢ်အဲၣ်တၢ်ကွံလီၤ. တၢ်အကီကတၢၢ် တၢ်အဲၣ်တၢ်ကွံအဃိ Mother Teresa တဲဝဲဒၣ်တၢ်ကတိၤတခါ, တဲဒၣ်တၢ်လၢတၢ်အဲၣ်တၢ်ကွံန့ၣ် ခးမး, ဘၣ်ဆၣ်အသးတခါန့ၣ် ဆၢတကလုာ်, အသးတခါန့ၣ် ဆၢတကလုာ်နၤ, အဃိန့ၣ် တဲတၢ်ဒီသကိးခံဂၤ အဝဲသ့ၣ်န့ၣ် စံးဘှါပီၢ်စံးဘှါပဲာ်, တသဲးလိာ်တကတိၤ, အဝဲမၤဒိၣ်ထီၣ် အဝဲမၤဒိၣ်ထီၣ်, ဘၣ်ဆၣ်လၢခံန့ၣ် အဝဲသ့ၣ်ခရံာ်ခရံာ်ဖိ တဂၤန့ၣ်ကလံၤဘၣ်, ကလံၤဘၣ်လၢအဖိခွါန့ၣ်တဲပၢ်, နကသံဘူးထီၣ်လံ, ကြၢးလၢနပျၢ်ကွံာ်နတံၤသကိးတဂၤအတၢ်ကမၣ်, ကြၢးလၢသုပျၢ်လီၤသုတၢ်ကမၣ်. ဖဲန့ၣ်န့ၣ် အဝဲတဲအီၤ အ့ၣ် စဲဃဲၤနီၤ, ဘျီဝဲဒၣ် လဲၤဝဲဒၣ်လၢအသကိးတဂၤထီၣ်ဒီးစါအံၤ, တံၤသကိးဧၢ, ယဃ့ပျၢ်ယတၢ်ကမၣ်လၢယမၤကမၣ်နၤ မ့ၢ်အိၣ်န့ၣ်လီၤ. လၢတဂၤဒၣ်လၢမဲာ်ထံဒီးလၢမဲာ်နိ, တံၤသကိးဧၢ, ယၤစ့ၢ်ကီးယဃ့ပျၢ် ယမၤကမၣ်ဘၣ်တ့ၢ်နၤလီၤ. ဖဲန့ၣ်န့ၣ် အဖိခွါသ့ၣ်အပၢ်ဧၢ, ကစၢ်ယွၤမ့ၢ်ပာ်မူဒံးနၤ, နမ့ၢ်တသံအီၤ. အဘျီအဝဲကိးဆူဒီးသကိး, ဟ့ၣ်, မူဃဲၤတၢ်လၢယတဲနၤန့ၣ် ယမ့ၢ်သံမးနီၤ, ယမ့ၢ်မူတပာ်ဘၣ်. အဃိန့ၣ် တနံၤညါအံၤ ဘူးကသံတၢ်အီၤ အတၢ်ပာ်ထီၣ်ထီသးတသံဒံး. အဃိတနံၤညါအံၤ ဘၣ်ဒိသံကွံာ် တၢ်ပာ်ထီၣ်ထီသးတခါအံၤ, တၢ်အဲၣ်လီၤသးတခါအံၤန့ၣ်လီၤ. အအံၤမ့ၢ်ဝဲဒၣ် subject တဘ့ၣ်, ကိးမုၢ်နံၤဒဲးနဘၣ်ထံၣ်လီၤ. ဒီးစဲးအါတက့ၢ်ဒ်ဖျိမီၢ်, နာ်က့တဘျီဘျီဒ်ဘၣ်မလဲၣ်, ကၠိထိလီၤနၤ, တဖျိဘၣ်. အဃိန့ၣ် တနံၤညါအံၤ လံာ်စီဆှံန့ၣ် တမ့ၢ် က့ၤတဲတဘျီ လံာ်စီဆှံန့ၣ်တမ့ၢ် ထဲတၢ်မၤလိဘၣ်လၢတၢ်မနုၤလဲၣ်, တၢ်မူထွဲအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ကဲပထီၣ်လွံၢ်တီၤအံၤ, ထီၣ်အသီတတီၤဧါ, ထီၣ်ဒံးဧါ, ဘၣ်ယၤ, အသီတတီၤတၢ်မနုၤလဲၣ်, တၢ်ဝံသးစူၤ, ပကထံၣ်ဘၣ်လၢပယီၤတၢ်ကတိၤဒ်မ့ၢ်ဒၣ် သည်းခံခြင်း, တၢ်လၢတၢ်ဝံသးစူၤန့ၣ် မ့ၢ်တၢ်တခါလၢအကီကတၢၢ်လီၤ. ပှၤလၢအဝံသးစူၤတၢ်ကဲဒုး မ့ၢ်ပှၤလၢအကဲထီၣ်ပှၤဘၣ်ဆိၣ်ဂ့ၤဒိၣ်ကတၢၢ်လီၤ. အဃိန့ၣ်တနံၤညါအံၤန့ၣ် လံာ်ရိမ့ၤ 12 အဆၢဖိ 21 န့ၣ်တဲဝဲဒ်လဲၣ်, ပရူးဘၣ်, ပဝဲနာ်က့လီၤ ပမၤလိလံာ်စီဆှံဘျီ ပစံးဆၢတၢ်လံာ်စီဆှံလီၤ, ပတပၢနုာ်လၢပသးပူၤဘၣ်အအီၣ်ရၢ အနီၢ်ပရူးဘၣ်, ရိမ့ၤအဆၢဒိၣ် 12, 21 န့ၣ် ပရူးဘၣ်ကိးဂၤဒဲးလီၤ. သုတဒိးတၢ်မၤနၢၤသုလၢ တၢ်အၢတၢ်သီတဂ့ၤ, မ့မ့ၢ် မၤနၢၤတၢ်အၢလၢတၢ်ဂ့ၤတက့ၢ်. ကဲ ရိမ့ၤ 12, 12 အီၤတဲလဲၣ်, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ်, အခဲအံၤဆၢကတီၢ်ဘၣ်လၢတၢ်မနုၤဆၢကတီၢ်လဲၣ်. တၢ်ဝံသးစူၤဆၢကတီၢ်, တၢ်ဝံသးစူၤဆၢကတီၢ်အဃိန့ၣ်, မၤကဲယလဲၤလၢယမုၢ်ဂၤစုကွံာ်သးခါန့ၣ်, ပှၤက့ၤတဲက့ၤဝဲဒၣ် အဝၤအဂ့ၢ်, တဲဒၣ်အဝဲန့ၣ်သ့သးလၢအဖိခွါလီၤ. သ့သးလၢအဖိခွါလီၤ ဘၣ်ဆၣ်အတၢ်အိၣ်တၢတဂၤန့ၣ် အပိာ်မုၣ်လီၤ အဝဲယုၢ်န့ၢ်အမံၤလၢတၢ်ဆိၣ်ဂ့ၤ သးလီၤအပိာ်ခွါလီၤ. ပှၤတနီၤနီၤန့ၣ် ဝဲဒၣ်တၢ်ကီတၢ်ခဲခါန့ၣ်တအိၣ်, ပှၤတနီၤနီၤန့ၣ် အဖိမ့တမ့ၢ်အပိာ်ခွါန့ၣ် အဒူထီၣ်တကျၢၤ, ဝဲဝဲဒၣ်အပိာ်မုၣ်အပိာ်ခွါ ပြဿနာ တအိၣ် မ့မ့ၢ်တၢ်ဟဲလၢကစၢ်ယွၤဝံၤလီၤ. ဖဲန့ၣ်သးလီတလၢာ်အဖိပိာ်ခွါလီၤ. နာ်က့ခံဂၤတဂၤန့ၣ် အပိာ်မုၣ်လီၤ. ဘျီယုၢ်န့ၢ်အမံၤလၢ တၢ်သးစူၤ, အီ ယကဘၣ်သးစူၤမး ကစၢ်ယွၤက့ၤယၤ, လၢခံသၢဂၤတဂၤမး အဝဲဒၣ်အဖိခွါဝဲကိးတၢ်လၢပှဲၤ. အဃိန့ၣ် တနံၤအံၤန့ၣ် ကစၢ်ယွၤဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်လၢပှၢ်မုၢ်ကနၢန့ၣ်, ကစၢ်ယွၤသးလီဒၣ်အတၢ်ဝံသးစူၤတၢ်လၢကစၢ်ယွၤမၤတၢ်အဖီခိၣ်န့ၣ်လီၤ. အဃိန့ၣ် ပှၤကညီတၢ်ကတိၤဝဲဒၣ်တခါတဲလဲၣ်, ပကိးအုၣ်ထံ မ့ၢ်ဧါ, နာ်က့တကဲတကဲ သုအိၣ်လီၤဘှဲးထံကိးဂၤဒဲးလီၤတမ့ၢ်, ကိးမးတန့ၢ်န့ၣ်, တၢ်မူအသးလၢအဆိကတၢၢ်, အဃိန့ၣ် တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်အဒိၣ်ကတၢၢ်လီၤ. တနံၤညါအံၤ သုတဒိးတၢ်မၤနၢၤသု လၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. အဃိန့ၣ် တဲပှၤကူၣ်ဘၣ်ကူၣ်သ့ဒၣ်ဟ့ၣ်ကူၣ်ဝဲဒၣ်, ပှၤမ့ၢ်ဟဲတဲနၤတဘျီဃီန့ၣ် တဘၣ်က့ၤတဲဆၢတဂ့ၤ, က့ၤမံတနၤဝံၤမး ဟဲက့ၤတဲက့ၤခဲမုၢ်ဆ့ၣ်န့ၣ် တၢ်ဘၣ်လီၤဘၣ်စးလီၤ. ဝဲဝၤဒ်ပှၤတဲမးတကတၢၢ်တၢ်မိၣ်တဲပသးလံ. အဃိန့ၣ် တနံၤညါအံၤ ပပျ့ၤတဘ့ၣ်န့ၣ် ချီၣ်တဘ့ၣ်လိတသူလီၤ. အိၣ်ဒၣ်ဆံးဆံးဖိလီၤ ယဲန့ၣ် ယမၤတနၢၤဧါ, ပဝဲလၢယနာ်လၢ ပမၤတနၢၤဘၣ်. အဃိန့ၣ် တနံၤညါအံၤ မ့ၢ်တၢ်တခါလၢ ဘၣ်ပာ်သူၣ်ပာ်သး ပှၤဒိၣ်တုာ်ခိၣ်ပှဲၤဒံးဘၣ်မလဲၣ်, အဝဲသ့ၣ်အိၣ်ဒီးတၢ်ဝံသးစူၤန့ၣ်လီၤ. ကဲဃုတီၤတတီၤ, ဒီးကတၢၢ်တတီၤလီၤ. အအံၤမ့ၢ်န့ၣ်န့ၣ် ပထီၣ်အလဲၤဒါကိးဂၤဒဲးလံ. အအံၤတမ့ၢ်အထဲတၢ်မ့ၢ်ကိဒံးဘၣ်နီၤ, အလဲၤဒါမ့ၢ်ကိအဆင့်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဖဲ 1 တံၤမသ့း အဆၢဒိၣ် 6 အဆၢဖိ 11 အကတၢၢ်ဖိန့ၣ်တဲမလဲၣ်, တၢ်သူၣ်စူၤသးစူၤ အိၣ်လီၤလွံၢ်ဖျၢၣ်ကိးခါလီၤထါညါန့ၣ်, တၢ်သူၣ်စူၤသးစူၤ, ပယီၤကျိာ်ဒ်တဲဒၣ် နူးညံ့သိမ်မွေ့ခြင်း, နူးညံ့ရမယ် သိမ်မွေ့ရမယ်. မးသဲအဆၢဒိၣ် 5 အဆၢဖိ 5, ပရူးဘၣ်ကွၢ်ဒဲးလီၤ, ယစးဒ်အစး မ့ၢ်စးအစးလဲၤလီၤဝဲဒၣ် အံၤစံလီၤ, တဲလဲၣ် ပှၤလၢအသးစူၤတဖၣ်န့ၣ် ဘါစိဂဲလီၤလိာ်အီၤဝဲဒၣ်န့ၣ် နကစးလီၤ. နမ့ၢ်စးန့ၣ်ဘၣ်မလဲၣ်, ပိာ်အခံလီၤ. အဃိသတးန့ၣ် ဒ်သိးသုသးကစူၤဝဲ ယဲယကဘၣ်စးတၢ်သးစူၤလၢပူၤမး ဘၣ်မလဲၣ်, ဟ့ၣ်တၢ်တခါကူသ့သုနၢ်, ကူသ့သုနၢ်, ယမ့ၢ်ပျီၣ်န့ၣ်သု ပျီၣ်လီၤတမ့ၢ်, အန့ၣ် တၢ်ယဲလၢမၤန့ၣ်လၢဝဲမဲာ်ချံစါန့ၣ်, တၢ်ဝဲမဲာ်ချံစါခါ ပတဘၣ်ဃးလိာ်သးန့ၣ် ကွၢ်နၤမဲာ်ချံဂီၤတူၢ်လီၤ နၢၤခံတနံၤနမဲာ်ချံစါလီၤကွၢ်, အိ တၢ်တခါယမၤလိန့ၣ် ကနၣ်လံ, မ့ၢ်စ့ဒ်တနံၤညါယၤအရေးကြီးန့ၣ်, ယဲယကဘၣ်ကွၢ်ကစၢ်ယွၤ, ယဲယမ့ၢ်ကွၢ်ကစၢ်ယွၤသုတၢ်မလဲၣ်, သုကကွၢ်ကစၢ်ယွၤလီၤ. အဃိန့ၣ် တနံၤညါပဝဲသ့ၣ်တဖၣ်လၢနီၢ်သးတဖၣ် ပဆှီတဖျ့, ပဝဲသ့ၣ်တဖၣ်ပကဘၣ်လၢပှဲၤ, ပဆးက့ၤကဘၣ်ပှဲၤ, ဒီးပကဘၣ်ကဲထီၣ် ဒိၣ်ထီၣ်ထီသ့ၣ်တဖၣ်လီၤ. အဃိန့ၣ် တဲဝဲဒၣ်လဲၣ်, ပှၤလၢသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် တနံၤညါအံၤ ကစၢ်ယွၤအပှၤကညီ တၢ်ထိၣ်အီၤလၢလီၢ်ခံကတၢၢ်တခါဒ်မ့ၢ်ဒၣ်မလဲၣ်, တၢ်သူၣ်စူၤသးစူၤန့ၣ်လီၤ. ပယီၤကျိာ်ဒ် နူးညံ့သိမ်မွေ့ခြင်း. အဃိန့ၣ် တနံၤညါအံၤ ပှၤလၢအအိၣ်ဒီးတၢ်သကဲးပဝးလၢအမ့ၢ်ဒၣ် တၢ်သူၣ်စူၤသးစူၤသ့ၣ်တဖၣ်န့ၣ် နါစိၤတမၤကမၣ်တၢ်ဘူးကွၢ်. အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ ခိးဝဲဒၣ်တၢ်အဆၢလီၤတံၢ်လီၤဆဲး, ဒီးအဝဲသ့ၣ်တဖၣ်လဲၤတၢ်. အဃိယတဲမ်ယသကိးတဂၤဂ့ၢ်တဘျီဘျီန့ၣ်, ပဝဲသ့ၣ်တဖၣ်လၢတၢ်ဆၢကတီၢ်တအိၣ်လၢၤဘျီ ပလဲၤသးရှါရှါရှါပၠးရှါပၠးဒ်န့ၣ်စ့ၢ်, ပကိးလၢပှၤရှါ တၢ်နလဲၤဒိးစဲး entrance, ပှၤကွဲးပသ့ဝဲဒၣ်, ပှၤကွဲးဝဲဒၣ်စက, အန့ၣ်စးဆံးစးကိ, letter writing အိၣ်သ့ ခေါင်းစဉ် တဘျုးခါန့ၣ်, အဝဲဒၣ်လဲၤကွဲးဒၣ်လၢ go to other page, လဲၤကွဲး ခေါင်းစဉ် တခါန့ၣ် မ့ၢ်အကွဲးတၢ်မနုၤလဲၣ်န့ၣ် ယစ့စးတဘၣ်, တၢ်ဝဲပာ်လၢတၢ်ဖလား, လဲၤကွဲးဝဲဒၣ် လၢ go to other page ခေါင်းစဉ် တၢ်ကွဲးတၢ်မနုၤလဲၣ်, ယဲယကွဲးတဘၣ် အဝဲကွဲးအဲၣ်ထီၣ်အကျိၤ, အဃိန့ၣ် တၢ်တဘျီဘျီ နကဖးကမၣ်တၢ်, ဒီးအဝဲကွၢ်ကမၣ်တၢ်သ့လီၤ. ခီဖျိလၢတၢ်ချုးခံနီၢ်သးန့ၣ်, ဘၣ်ဆၣ်ဖဲပှၤလၢအိၣ်ဒီးတၢ်သူၣ်စူၤသးစူၤသ့ၣ်တဖၣ်ဒီး ပထံၣ်ဘၣ်စီၤမိၤၡ့ အဝဲဒၣ်ဒ်မ့ၢ်ဒၣ်မ့ၢ် ကစၢ်ယွၤကစံၣ်ညီၣ်ပှၤဂီၢ်မုၢ်လီၤ, ပှၤဂီၢ်မုၢ်သ့ၣ်တဖၣ်တဒိကနၣ်က့ၤလီၤ, ကစၢ်ယွၤဝံသးစူၤလီၤ. တဘၣ်မၤဒ်တဂ့ၤ. ပကထံၣ်ဘၣ်စီၤမိၤၡ့ အဝဲဒၣ်မ့ၢ်ပှၤတဂၤလၢ အိၣ်ဒီးတၢ်သူၣ်စူၤသးစူၤ, ကစၢ်ယွၤဒၣ်လဲာ်တဲဒၣ် ကစၢ်ဧၢ, နပှၤဂီၢ်မုၢ်သ့ၣ်တဖၣ်အံၤ နမ့ၢ်တလဲၤတၢ်ဒီးအီၤမး, ယဲစ့ၢ်ကီးယတလဲၤတၢ်ဒီး, အခီပညီန့ၣ် ပထံၣ်ဘၣ်ဝဲဒၣ်အိၣ်ဒီးတၢ်သူၣ်စူၤသးစူၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် လံာ်စီဆှံပာ်ဖျါပှၤ, ပှၤလၢအမ့ၢ်ဒၣ်ကစၢ်ဖိ, လၢအမ့ၢ်ယွၤအဖိ လၢအလၢပှီၢ်ပှဲၤဝဲဒၣ်, ကဘၣ်အိၣ်ဝဲဒၣ်ဒီး တၢ်ဂ့ၢ်ဃုမံၤအံၤ, လၢအကတၢၢ်တခါဒ်မ့ၢ်ဒၣ်တၢ်မနုၤလဲၣ်, တၢ်သူၣ်စူၤသးစူၤလီၤ. ဘၣ်မနုၤဃိပာ်လၢလီၢ်ခံကတၢၢ်လဲၣ်. ပမ့ၢ်ကွၢ်ဝံအၤမိၣ်ကဲဖီအီၤတစး, အၤမိၣ် ဘၣ်ကီဒီး စာမျက်နှာ ဒံးဧါ. ကဲ, ဝံအၤမိၣ်အဆၢဒိၣ် 5. အဆၢဖိ 14 န့ၣ်တဲလဲၣ်, ဒ်သိးသုကမူဒီးဃုတၢ်ဂ့ၤတက့ၢ်, ဃုတၢ်အၢတဂ့ၤ, ဒီးဒ်န့ၣ် တၢ်ကမၤအသးလၢ ယွၤအတၢ်သုးမုၢ်ဂီၢ်မုၢ်အကစၢ်န့ၣ် ကအိၣ်ဒီးသု, ဒီးသုစံး, ဒ်သုစံးအသိးန့ၣ်လီၤ. အခဲအံၤဝဲပစံးအသိးမၤသး ပစံးအသိးတၢ်မၤသး, တမၤသးဘၣ်, ဘၣ်ဆၣ်တဲဒၣ်လဲာ်, ဖဲပဝဲသ့ၣ်တဖၣ်ပဃုဒၣ်တၢ်ဂ့ၤဒီး ခဲပထံၣ်ဝဲဒၣ်တၢ်ဂ့ၤလံတမ့ၢ်, လၢလံာ် 1 တံၤမသ့း အဆၢဒိၣ် 6 အဆၢဖိ 11 ပူၤန့ၣ် ပထံၣ်တၢ်ဂ့ၤပှဲၤမံၤညါလဲၣ်, ဃုမံၤ လၢမ့ၢ်ဒၣ်ယွၤအပှၤကညီလၢကဒိးတုၤခိၣ်ပှဲၤအဂီၢ်လီၤ. အဃိတုၤပဃုတၢ်ဂ့ၤ, ဒီးပမၤတၢ်ဂ့ၤဒီးပမူထွဲလံန့ၣ် ဒ်ပစံးအသိးဘၣ်မလဲၣ်, တၢ်ကမၤအသးဒ်န့ၣ်န့ၣ်လီၤ. အအံၤမ့ၢ်တၢ်တခါလၢလံာ်စီဆှံ သိၣ်လိပဝဲသ့ၣ်တဖၣ် ကကနးနးန့ၣ်လီၤ. ကဲဖးကဒီး မံကၤ 6 ဆၢဖိ 8, မံကၤ 6 ဆၢဖိ 8 တဲဝဲဒၣ်ဒ်လဲၣ်. ပှၤကညီဧၢ, ဝံမံကၤ 6 ဆၢဖိ 8, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. အမတၤလဲၣ် မတၤဒုးနဲၣ်နၤတၢ်လၢအဂ့ၤလဲၣ်. ကစၢ်ယွၤ, အဃိန့ၣ် ပဝဲသ့ၣ်တဖၣ်ပဘၣ်ကွၢ်ယွၤအခီၣ်လီၤ, ပဘၣ်ကွၢ်ခရံာ်အခီၣ်လီၤ. ဒီးတဲဒၣ်လဲာ် မ့တမ့ၢ်ဘၣ်လၢအမၢနမၤ, ဟဲလံ တၢ်တီတၢ်လိၤ ခံခါတခါတၢ်မနုၤလဲၣ်, အဲၣ်ဒိးတၢ်သးကညီၤ ဟဲဒီးလံ, ဒီးလဲၤတၢ်ဒီးနကစၢ် လၢနသးစူၤန့ၢ်ဘၣ်ဒီး မ့ၢ်အမၢနၤလၢမနုၤတမံၤလဲၣ်, ရှဲရှဲဖိလီၤ. လၢခံကတၢၢ်ပ question လၢတၢ်ခါအံၤလီၤ. ကစၢ်ယွၤပာ်မူပှၤ, ဒီးဟ့ၣ်ပှၤတၢ်မူအသး, အိၣ်ဒီးတၢ်မၤလိာ်သ့ၣ်တဖၣ်ဒီး ပှၤကညီဧၢ, ယဒုးနဲၣ်နၤလၢတၢ်အဂ့ၤလီၤ. အဃိသတးန့ၣ် ဒ်သိးနကလဲၤတၢ်လၢတၢ်သးကညီၤ, လဲၤတၢ်လၢတၢ်မ့ၢ်တၢ်တီ, တၢ်သ့ၣ်တဖၣ်အံၤန့ၣ် လၢနကလဲၤတၢ်လၢတၢ်သူၣ်စူၤသးစူၤ, မ့တမ့ၢ်ဒ်န့ၣ်န့ၣ်ဘၣ်မလဲၣ် တမ့ၢ်တၢ်လၢအမၢနလဲၤဘၣ်, မၢနလဲၤတၢ်လၢတၢ်သူၣ်စူၤသးစူၤန့ၣ်လီၤ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ ပကပာ်ကတီၢ်ထဲအံၤန့ၣ်လီၤ. မ့ၢ်တၢ်မၤလိကစၢ်ကလုၢ်ကထါ လၢအစံးပှၤ ယွၤအပှၤကညီ, ကဲ ပကမူထွဲတမူထွဲဒံးထါ, အခဲလီၤလီၤဆဲး ဃုဘီဒုးဝံၤလံ. အဃိန့ၣ် ပကတဲဂၤဘီဂၤဘီဂၤဘီ, ဒီးပကမၤကတၢၢ်က့ၤ တၢ်တီတၢ်လိၤ, တၢ်တီတၢ်လိၤတပာ်ဘၣ်ဒီး အမဲာ်ညါအိၣ်တဖၣ်န့ၣ် လူၤတၢ်တီတၢ်လိၤ, တၢ်တီတၢ်လိၤနမၤလူၤအီၤနဟးတန့ၢ်ဘၣ်, တၢ်လူၤတၢ်တီတၢ်လိၤ ခံခါတခါတၢ်မနုၤလဲၣ်, တၢ်ယူးယီၣ်ယွၤ လၢပထးခိၣ်ဒ်ဖျိအံၤနီၤ, အိၣ်ဒံးဘၣ်က့ၤမူထွဲသၢခါတခါအီၤ, တၢ်စူၢ်တၢ်နာ် လွံၢ်ခါတခါအီၤ, တၢ်အဲၣ်တၢ်ကွံ တၢ်ဝံသးစူၤ, တၢ်သူၣ်စူၤသးစူၤ, ကဲပကစးထီၣ် လၢဟးထီၣ်ဆၢကတီၢ်နၣ်ရံၣ်အံၤ, ဒ်သိးပကဲထီၣ် ယွၤအပှၤကညီလၢဒိၣ်တုာ်ခိၣ်ပှဲၤ, ပဝဲသ့ၣ်တဖၣ် တၢ်လၢယအဲၣ်ဒိးဟ့ၣ်ဂံၢ်ဘါက့ၤ ပှၤစူၢ်က့ၤနာ်က့ၤတၢ် တဘၣ်ဆှီပသး, ယၤဒ်တကဲထီၣ်ဘၣ်, ယၤဒ်တကဲထီၣ်ဘၣ်, မၤကပမၤလိဝံၤလံဘၣ်, ကစၢ်ယွၤပ့ၢ်ဃာ်ထးခိၣ်တမ့ၢ် တကဲထီၣ်ဒ်တဲတဂ့ၤ, အဂ့ၢ်ဒ်လဲၣ်, မၤတၢ် 17 အဆၢဖိ 28, နတမ့ၢ်ပှၤနါစိၤပူၤ, နတမ့ၢ်ပှၤဟးဂီၤဖိပူၤ, မၤတၢ် 17 အဆၢဖိ 28 တဲလဲၣ်, အဂ့ၢ်ဒ်အံၤ, ပမူ, ဒီးပဂဲၤ, ဒီးပအိၣ်လၢအပူၤလီၤ. ဒီးပှၤမၤထါလၢသုကျါတနီၤနီၤစံးဝဲအသိး, အဂ့ၢ်ဒ်အံၤ, အစၢၤအသွဲၣ် မ့ၢ်စ့ၢ်ကီးပှၤသ့ၣ်အံၤ, ပဝဲန့ၣ်ပမ့ၢ်မတၤလဲၣ်, အစၢၤအသွဲၣ်, ပမ့ၢ်မတၤအဖိလဲၣ်, ကစၢ်ယွၤအဖိ, လၢယွၤအလၤကပီၤ ကိးဖျါထီၣ်တၢ်ခီဖျိလၢမတၤလဲၣ်, ပဝဲန့ၣ်လီၤ. အဃိန့ၣ် တမ့ၢ်လၢပှၤဂၤအဃိလၢမတၤအဃိလီၤလဲၣ်, ပဝဲအဃိ, အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤန့ၣ် မ့ၢ်ပမၤလီၤတံၢ် ဒီးပဒုးသ့ၣ်နီၣ်ထီၣ်က့ၤ ယွၤအပှၤကညီအတၢ်အိၣ်မူ လၢလံာ်စီဆှံထိၣ်အီၤ လၢအတၢ်မ့ၢ်တၢ်တီန့ၣ်လီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါ, ဒီးကလုၢ်ကထါလၢပနၢ်ဟူအီၤန့ၣ် မ်ပကမူထွဲ ဒီးကဲထီၣ်သကိး ယွၤအကလုၢ်အပှၤကညီသ့ၣ်တဖၣ်လၢ သးတီဒီးကစၢ်ယွၤကိးဂၤဒဲးတက့ၢ်. တၢ်ဘျုးလီၤ. တဟါညါအံၤ ပစံးဘျုးက့ၤ ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. လၢအဝဲဒၣ်တၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ, ဒီးယနာ်လၢပနၢ်ပၢၢ်အီၤဂ့ၤဂ့ၤဖိလီၤ. တဟါညါအံၤဒ် ပကနၢ်ပၢၢ်အီၤဂ့ၤဂ့ၤဖိလီၤ. ဘၣ်ဆၣ်သနာ်က့ဒီး တၢ်လၢအလီၤပျံၤ တၢ်လၢအကီအခဲဒ်ကမ့ၢ် ပဘၣ်မူထွဲအီၤတခါနီၤ ကကီ နီၤ ဘၣ်ဆၣ်ပဘၣ်ကျဲးစၢးလီၤနီၤ. ဒီးပသရၣ်ဒိၣ်တဲဝဲဒၣ် တၢ်မ့ၢ်ဟးသးဝံၣ်လံာ်စီဆှံသၢဘ့ၣ် ယကနၣ်ကဃၢဖးဒိၣ်, ယမ့ၢ်ဟး ယလံာ်စီဆှံတဘ့ၣ်ဒီး ယတဲအဃၢ ယသ့ၣ်နီၣ်လၢပထီၣ်ကၠိ ယသကိးတဂၤန့ၣ် တဲအီၤ, တဲဒၣ်သုဟးသုတဝံၣ်လံာ်စီဆှံသုကၢၢ်, ပတဲအီၤဒီးအဃၢ, တဲဒီးကစၢ်ခရံာ်ယိာ်ပသ့ထူၣ်စုညါတကျိာ်န့ၣ် တၢ်စ့စၢ်ဝဲ တၢ်ကဃၢဒိၣ်န့ၢ်လံာ်စီဆှံဖိတဘ့ၣ်လီၤ. မ့ၢ်ဒၣ်ဟီနီၤ, ပဝဲန့ၣ် ပမ့ၢ်ဟးန့ၣ် ပမၤပသးဒ်သိးပမၤလံာ်စီဆှံဘၣ်ယါမ့ၢ်, ပတဟးဝံ ပမ့ၢ်ဝံ ပဝံလၢအဆံးကတၢၢ်တဘ့ၣ်နီၤဆါ, အဃိသတးန့ၣ်နီၤ တဟါညါအံၤ သရၣ်တဲဘီတၢ်မိၣ်နံၤယသးန့ၣ် အဃိသတးန့ၣ် ယဘၣ် ပဘၣ်မၤလိက့ၤပသးလၢပကဟးဝံလံာ်စီဆှံဒီး ထဲတမ့ၢ်ပဝံအီၤတဂ့ၤန့ၣ်နီၤ, ဝံအီၤလၢပသးပူၤဒ်သိးပသရၣ်တဲမုၢ်ကၢ ဖး တမ့ၢ်လၢဖးဝံတၢ်မ့ၢ်ဘၣ် မူထွဲ မၤထွဲအီၤမ့ၢ်တၢ်လၢအကါဒိၣ်, ဒီးစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢတဟါညါအံၤ အတၢ်ဒုးသ့ၣ်နီၣ်ထီၣ်ပှၤလၢယွၤအကလုၢ်ကထါ, တၢ်လၢကစၢ်ယွၤကလုၢ်ကထါမ့ၢ်တၢ်လုၢ်ဒိၣ်ပှ့ၤဒိၣ် လၢနဆၢတဲာ်ဒီးတၢ်မနုၤမးတသ့ဘၣ်လၢမတၤမး ဒုးအိၣ်ထီၣ်ဝဲတန့ၢ်တသ့ဘၣ်နီၤ, တၢ်ဟဲလၢယွၤ, ဒီးစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး, ကစၢ်ယွၤကဆိၣ်ဂ့ၤအီၤလၢတၢ်သးခုကစီၣ်တၢ်မၤဆူညါ, ကအိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ, ကမူမၤဘၣ်ယွၤအတၢ်မၤအါန့ၢ်ဒိၣ်န့ၢ်အလီၢ်, မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးအီၤန့ၣ်လီၤ. ဒီးပစံးဘျုးကစၢ်ယွၤလီၤ. တဟါညါအံၤပတၢ်ဘူၣ်တၢ်ဘါ လၢခီၣ်ထံးခၢၣ်သးကတၢၢ်လဲၤသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢသုဘူၣ်သကိးဘါသကိးတၢ် လၢတဟါညါအံၤ ပဘူၣ်သကိးဘါသကိးယွၤ, ပမ့ၢ်တအိၣ်တၢ်လီၢ်တပူၤဃီနာ်က့ ပအိၣ်ဒၣ်တကတီၢ်အံၤဒ်ပအိၣ်ဒၣ်တၢ်လီၢ်တပူၤဃီလီၤ. ပဘူၣ်သကိးဘါသကိးယွၤလၢကစၢ်အခီၣ်ထံးမဲာ်ညါ, ဒီးပနၢ်ဟူဘၣ်ယွၤအကလုၢ်ကထါ, ဒီးပဆၢဂ့ၤဆၢဝါဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ယံၤလီၢ်ဘူးခဲလၢာ်, ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲးထူထူတီၤတီၤ, ဒီးသုပကမူထွဲမၤထွဲသကိးကစၢ်ယွၤအတၢ်မၤလိာ်သ့ၣ်တဖၣ် ဖဲပမၤအီၤသ့ပမၤအီၤန့ၣ် ပကကျဲးစၢးသကိးဂ့ၤကတၢၢ်န့ၣ်တက့ၢ်. ဒီးပစံးဘျုးက့ၤပဒီပုၢ်ပုၢ်သ့ၣ်တဖၣ်လၢတဟါညါအံၤ လၢအကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤ, ဒ်န့ၢ်ပှၤတၢ်, ဒီးပစံးဘျုးဆိဘၣ်ပသရၣ်မုၣ်အဲၣ်ဖီလၢအဝဲကဘါထုကဖၣ်န့ၢ်ပှၤတၢ်လၢခံ ခဲကၢၢ်စ့ၢ်ကီးန့ၣ်လီၤ. ဒီးပစံးဘျုးက့ၤပှၤကိးဂၤဒဲး, ဒီးပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. အခဲအံၤဒုးပကလဲၤဆူတၢ်ထုကဖၣ်လၢခံန့ၣ်လီၤ. ဒီးတၢ်ထုကဖၣ်ဒ်ပသရၣ်မုၣ်သးစီဆှံထီၣ်ဘၣ်အီၤအသိး, တၢ်ဆၢကတီၢ်တၢ်အိၣ်သး လၢမုၢ်မဆါတနံၤညါအံၤဒ်ပသရၣ်မုၣ်သ့ၣ်ညါ ပသ့ၣ်ညါကိးဂၤဒဲးလီၤ. ဒ်သးစီဆှံထီၣ်ဘၣ်အသိး ပသရၣ်မုၣ်ကဘါထုကဖၣ်ဝဲ, ဒီးပကဆီၣ်ထွဲက့ၤလၢ ဒိကနၣ်စၢ်အီၤ မ့ၢ်ဝံၤဒီး ပသရၣ်ဒိၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ တၢ်ထုကဖၣ်အဆၢကတီၢ် ထၢဖးကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်အ့လၢ တၢ်ထုကဖၣ်အဆၢကတီၢ် ပဘါထုကဖၣ်, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, နဆိၣ်ဂ့ၤပှၤ, နပၢၤပှၤလၢတနံၤအံၤ ပမူပလဲၤခီဖျိန့ၢ်သ့ တနံၣ်အသိးလီၤ. ပစံးဘျုးစ့ၢ်ကီးနၤလၢနဟ့ၣ်ကဒီးပှၤတၢ်ခွဲးတၢ်ယာ် တၢ်ဆၢကတီၢ် လၢပကမၤလိဘၣ်ယွၤကလုၢ်ကထါ ခီဖျိလၢပပၢ်သရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤလၢမုၢ်ထါညါအံၤလီၤ. ဒ်နဆိၣ်ဂ့ၤပှၤ ဒ်နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်အသိး ပဟဲဘၣ်ပဝဲ ပနၢ်ဟူဘၣ် ပမၤလိဘၣ်ယွၤကလုၢ်ကထါလၢမုၢ်ထါညါအံၤစ့ၢ်ကီး မ်ကမ့ၢ်က့ၤတၢ်လၢကထီၣ်က့ၤသးတၢ်ဂံၢ်တၢ်ဘါ ဒိၣ်အါလၢပတၢ်အိၣ်မူပတၢ်လဲၤခီဖျိဖီခိၣ်စ့ၢ်ကီး ကမ့ၢ်က့ၤတၢ်လၢကထီၣ်က့ၤတၢ်ဂံၢ်တၢ်ဘါလၢပတၢ်အိၣ်မူပတၢ်ပာ်သးအဖီခိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလၢမုၢ်တဟါညါအံၤစ့ၢ်ကီးလီၤ. ပပၢ်သရၣ်ဒိၣ် နဃုထၢနနၢ်နံၤတ့ၢ်အီၤအသိး ကစၢ်ဧၢ, ဒ်နဃုထၢနနၢ်နံၤအသိး အဝဲစ့ၢ်ကီး မၤမူဒါဂ့ၤဒိၣ်မးလီၤ. မုၢ်တဟါညါအံၤစ့ၢ်ကီး အတၢ်ဟ့ၣ်ခီဟ့ၣ်နီၤဂ့ၤဒိၣ်မးလီၤ. ကဲထီၣ်မၤတၢ်မၤလိလၢပဂီၢ်ဒိၣ်မးလီၤ. အဝဲစ့ၢ်ကီးကစၢ်ဧၢ, ဒ်နဃုထၢနနၢ်နံၤလၢပမိၢ်ခရံာ်တၢ်အိၣ်ဖှိၣ်တဖုအံၤအသးကံၢ်ပူၤအသိး ဆိၣ်ဂ့ၤဒံးအီၤ, ဟ့ၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့, ဟ့ၣ်ဒီးတၢ်သူၣ်ခုသးခု တၢ်သူၣ်မံသးမံအလၢပှဲၤ, ဒ်ဆၢထၢၣ်ဂၢၢ်ကျၢၤလၢမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤအသိး, ကစၢ်ကဖှူအီၤလၢကစၢ်သးမုၢ်စီဆှံ, ကစၢ်ကဟ့ၣ်စိဟ့ၣ်ကမီၤဘၣ်အီၤ, ကစၢ်ကဟ့ၣ်ကူၣ်သ့ဖးဘၣ်အီၤ, ကစၢ်ကဟ့ၣ်သ့ၣ်ညါနၢ်ပၢၢ်ဘၣ်အီၤ, လၢတၢ်ဖံးတၢ်မၤအဖီခိၣ် တၢ်ဘၣ်ထွဲတူၢ်လိာ်သးဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ်အဖီခိၣ်, ကမ့ၢ်က့ၤတၢ်လၢဟဲဆူၣ်ထီၣ်န့ၢ်က့ၤအီၤ တၢ်သးခုတၢ်သးမံတၢ်လၢတၢ်ပှဲၤ, ဒီးအဝဲစ့ၢ်ကီး ကသးခုသးမံဘၣ်လၢမၤဘၣ်ဒီးတၢ်သးခုကစီၣ်တၢ်ဖံးတၢ်မၤဒ်သိးအံၤအဖီခိၣ်, ဒီးနကသူဘၣ်ဒံးအီၤ ဒီးအဝဲစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢနီၢ်ခိဒီးလၢသူၣ်လၢသးကသ့အစုၣ်ခီၣ်ဖျိၣ်နတၢ်မၤအဆၢန့ၣ်လီၤ. ပစံးဘျုးစ့ၢ်ကီးနၤလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤလီၤ. မူဒီးလဲၤတ့ၢ်တၢ်, တရံးတ့ၢ်အသး, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်, ဒီးဒိၣ်ထီၣ်ထီထီၣ်တ့ၢ်အဃိတၢ်ဘျုးလီၤ. ဘၣ်ဆၣ်ဒီး သုတမ့ၢ်တၢ်အိၣ်ဖှိၣ်လၢဒိၣ်ထဲလၢနီၢ်ခိဒီးနီၢ်ဂံၢ်တဂ့ၤ, မ့မ့ၢ်တခီလၢသူၣ်လၢသးစ့ၢ်ကီး ကမူကလဲၤတၢ် ကဒိၣ်ထီၣ်ထီထီၣ်ဘၣ်ကသ့အစုၣ်ခီၣ်ဖျိၣ်နတၢ်မၤအဆၢန့ၣ်လီၤ. ဒ်ပမိၢ်ခရံာ်တၢ်အိၣ်ဖှိၣ်လီၤ. အိၣ်ဒီးက့ၢ်ဂီၤ, အိၣ်ဒီးပှၤမၤသကိးတၢ်, အိၣ်ဒီးတၢ်အိၣ်ဖှိၣ်ထူၣ်မိၢ်ပှၢ်, အိၣ်ဒီးဝဲၤကျိၤတကျိၤဘၣ်တကျိၤလီၤ. ကစၢ်ကဆိၣ်ဂ့ၤက့ၤ ပပၢ်သရၣ်ဒိၣ်မ့ၢ်ဂ့ၤ, လၢတၢ်ဖံးတၢ်မၤအဖီခိၣ်တၢ်ဘၣ်ထွဲအဘူးကတၢၢ်လီၤ. ပသရၣ်သဃဲ ဝဲၤကျိၤသးစၢ်တၢ်အိၣ်ဖှိၣ်သရၣ်လီၤ. ကစၢ်ကဆိၣ်ဂ့ၤက့ၤ ပသရၣ်ဟ့ၣ်သါဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, အဝဲစ့ၢ်ကီးမၤမူဒါဂ့ၤဒိၣ်မးလီၤ. ကစၢ်ကသူအီၤ, ဒီးအဝဲစ့ၢ်ကီးကဒိးသူသး, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, လၢတၢ်ဖံးတၢ်မၤအဖီခိၣ်စ့ၢ်ကီး ကသးခုသးမံသးမုာ်ဘၣ်, ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး တၢ်ဆိၣ်ဂ့ၤတမံၤခီကလီၤဘၣ်လၢအဝဲသ့ၣ်အလိၤထူထူထီထီကသ့အစုၣ်ခီၣ်ဖျိၣ်နတၢ်မၤအဆၢန့ၣ်လီၤ. ပပၢ်သရၣ်ဒိၣ်စ့ၢ်ကီး အိၣ်ဒီးဟံၣ်ဖိဃီဖိဒၣ်ဝဲစုာ်စုာ်လီၤ. ကစၢ်ကဆိၣ်ဂ့ၤက့ၤလၢတၢ်ဘၣ်ထွဲဒီးဟံၣ်ခိၣ်မုၣ်မ့ၢ်ဂ့ၤ, ဖိဆံးဖိခံဂၤမ့ၢ်ဂ့ၤ, တၢ်ဆိၣ်ဂ့ၤတမံၤခီကလီၤဘၣ်လၢအလိၤ, ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်ဘၣ်ထွဲဒီးပမိၢ်ဖံလၢလၢၢ်ဒိၣ်စ့ၢ်ကီး, အဝဲစ့ၢ်ကီးမၤနတၢ်သးခုကစီၣ်တၢ်ဖံးတၢ်မၤလၢမှံတူၢ်ပှၤတီၤဆၢကီၢ်ကျဲးစၢးမၤဝဲလၢတၢ်သးခုလီၤ. ကစၢ်ကဆိၣ်ဂ့ၤဒံးပမိၢ်ဖံ, ကစၢ်ကဟ့ၣ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်ချ့, ဒ်န့ၣ်အသိးလၢတၢ်ဘၣ်ထွဲဒီးမိၢ်လၢမိၢ်ပၢ်လၢအိၣ်ဘူးအိၣ်တံၢ်ဒီးဖဲခံဂၤစ့ၢ်ကီး, အဝဲသ့ၣ်တဖၣ်စ့ၢ်ကီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်လီၤ. အိၣ်ဒီးတၢ်အိၣ်ဖှိၣ်ထူၣ်မိၢ်ပှၢ် လၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤအီၤတဂၤလၢလီၢ်ကျဲသနၢ်ဝဲ, မ့ၢ်တၢ်အိၣ်ဖှိၣ်အပျိၢ်ဃံ, မ့ၢ်တၢ်အိၣ်ဖှိၣ်အထူၣ်မိၢ်ပှၢ်အသိး, အဝဲသ့ၣ်တဖၣ်စ့ၢ်ကီး လၢတၢ်ဆၢထၢၣ်ဂၢၢ်ကျၢၤအဖီခိၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒ်န့ၣ်အသိးလၢတၢ်အိၣ်ဖှိၣ်ပူၤစ့ၢ်ကီး အိၣ်ဒီးတၢ်မၢဖိသ့ၣ်တဖၣ်, တဂၤလၢလီၢ်ကျဲသနၢ်ဝဲစ့ၢ်ကီး မၤမူဒါဂ့ၤဒိၣ်မးလီၤ. အဝဲသ့ၣ်တဖၣ်စ့ၢ်ကီး လၢတၢ်ဟ့ၣ်လီၤသးအဖီခိၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ကိးဒူၣ်ကိးထၢဒဲး တၢ်ဆိၣ်ဂ့ၤတမံၤခီကလီၤဘၣ်လၢအဝဲသ့ၣ်အလိၤထူထူထီထီကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဝဲၤကျိၤတကျိၤဘၣ်တကျိၤ ကမူကလဲၤတၢ် ကဒိၣ်ထီၣ်ထီထီၣ်ဘၣ်, ဒီးလၢတၢ်ဘၣ်ထွဲတူၢ်လိာ်သးလၢဝဲၤကျိၤတကျိၤဘၣ်တကျိၤအဖီခိၣ်စ့ၢ်ကီး ကဟံးလိာ်စုမၤသကိးတၢ်လၢသးတဖျၢၣ်ဃီ, ဒီးပမိၢ်ခရံာ်တၢ်အိၣ်ဖှိၣ်စ့ၢ်ကီး ကဒိၣ်ထီၣ်ထီထီၣ်ဘၣ်လၢတၢ်ကိးကပၤဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤလီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ကမူကလဲၤတၢ်ဒ်တၢ်ဘၣ်ကစၢ်သး, ကမူကလဲၤတၢ်ဒ်တၢ်အိၣ်ဖှိၣ်တၢ်သိၣ်တၢ်ဘျၢသ့ၣ်တဖၣ်အသိး, ဒီးပကနၢ်ဟူလီၤဘၣ်ပကစီၣ်လၢအမုာ်ခုၣ်, အဝဲသ့ၣ်တဖၣ်စ့ၢ်ကီး တၢ်အိၣ်မူတၢ်လုၢ်အီၣ်နီၢ်ခိသးသမူကျိၤကွာ်အဖီခိၣ်ဒၣ်လဲာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကိးဒူၣ်ကိးထၢဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒီးပထံၣ်မှံက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤလီၤ ကအိၣ်လၢသိကရၢၢ်ချၢလီၤ. ဘၣ်ဆၣ်ဒီးပကလဲၤဒီးပကတဲအီၤတမ့ၢ်တီနံတၢ်လၢတၢ်ပှဲၤဘၣ်. ကစၢ်ကကတိၤကသွံတၢ်ဒီးအီၤ, ဒီးပဝဲလၢအိၣ်တ့ၢ်လၢ ပဝဲလၢဆၢထၢၣ်ဂၢၢ်ကျၢၤတ့ၢ်လၢနမဲာ်ညါသ့ၣ်တဖၣ်စ့ၢ်ကီး ပကကဲထီၣ်တၢ်အိၣ်မူတၢ်ကွၢ်လိအဂ့ၤကတၢၢ်, မုၢ်တနံၤစ့ၢ်ကီး ပနာ်သပှၢ်ကတၢၢ်လၢ ပတၢ်အိၣ်မူပတၢ်ပာ်သးအဖီခိၣ်န့ၣ် အဝဲသ့ၣ်တဖၣ်စ့ၢ်ကီး ကပီၤယၢ်လီၤဘၣ်က့ၤအသးဒီးကမ့ၢ်က့ၤတၢ်တမံၤဃီဒီးပှၤလၢပၢ်ယွၤဂီၤထံး လၢနစိနကမီၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအါမးအကျါ ပထံၣ်မှံက့ၤလီၤ တၢ်မၤဖးဒိၣ်တခါလၢ တၢ်အဲၣ်ပှၤလၢအဃၢၤလီၤ. ဆၢကတီၢ်ခဲအံၤ ပသ့ၣ်ညါဘၣ်လၢပှၤလၢဟဲအိၣ်ကဒုဘၣ်လၢသိကရၢၢ်ပူၤသ့ၣ်တဖၣ်အိၣ်အါမးလီၤ. အဝဲအံၤပမိၢ်ခရံာ်တၢ်အိၣ်ဖှိၣ်မူဒါဘၣ်မၤဝဲဒၣ်လီၤ. ကစၢ်ဧၢ, တၢ်ဖံးတၢ်မၤအဝဲၤကျိၤတကျိၤအံၤစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပှၤလၢဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ကပှဲၤဒီးတၢ်သူၣ်ခုသးခု, ပှၤလၢဟဲအိၣ်ကဒုသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ကိးဒံကနီၢ်ဒဲး, မုၢ်တနံၤလၢပဝဲပှၤကညီပတနၢ်ပၢၢ်အဆၢကတီၢ်န့ၣ် ကစၢ်ကမၤက့ၤတၢ်လီၤလး, ဒီးပှၤလၢဟးဃ့ၢ်အိၣ်ကဒုသ့ၣ်တဖၣ်စ့ၢ်ကီး မုၢ်တနံၤ ကက့ၤအိၣ်ကဒုဘၣ်က့ၤလၢဟံၣ်ဃီအလီၢ်ကျဲ သန့ၤဒၣ်ဝဲကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံပကီၢ်တၢ်အိၣ်သးတၢ်မၤအသး နသ့ၣ်ညါနဲခဲလၢာ်လီၤ. ကစၢ်ဧၢ, တၢ်ပာ်ထီၣ်စီၤပၤ, တၢ်ပာ်လီၤစီၤပၤ တအိၣ်လၢပဝဲထံဖိကီၢ်ဖိသ့ၣ်တဖၣ်အစုပူၤဘၣ်, အိၣ်ဒၣ်လၢနစုပူၤလီၤ. ကစၢ်ကသုးကျဲၤကတဲာ်ကတီၤန့ၢ်ပှၤခိၣ်နၢ်အမ့ၢ်အတီ, စီၤပၤအမ့ၢ်အတီ, မုၢ်တနံၤစ့ၢ်ကီး ပဝဲသ့ၣ်တဖၣ်စ့ၢ်ကီး, ပဝဲထံဖိကီၢ်ဖိသ့ၣ်တဖၣ်စ့ၢ်ကီး ပကဒိးန့ၢ်ဘၣ်က့ၤတၢ်အဲၣ်တၢ်ကွံ တၢ်ဃူတၢ်ဖိး, ပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့, ဒီးပကမ့ၢ်က့ၤထံကီၢ်လၢအမုာ် ထံကီၢ်လၢအဘၣ်ဆိၣ်ဂ့ၤကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီး ပဒူသဝီ ပမိၢ်ခရံာ်တၢ်အိၣ်ဖှိၣ် ပလီၢ်လီၤစိၤ, ဒီးဒ်န့ၣ်အသိးလီၤ လၢပထံပကီၢ်အါဘ့ၣ်လီၤ. ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်အါမးလီၤ. ပတယၢၤထၢၣ်ကိးထီၣ်လၢအမံၤဘၣ်. ဘၣ်ဆၣ်သနာ်က့ နထံၣ်ဒီးနသ့ၣ်ညါနဲခဲလၢာ်လီၤ. ပှၤလၢတူၢ်ဘၣ်, ပှၤလၢကွၢ်ဆၢၣ်မဲာ်ဘၣ်, ပှၤလၢဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး နကကတဲာ်ကတီၤမၤဘျါဘၣ်န့ၢ်ကွံာ်အတၢ်ဆူးတၢ်ဆါ, အဝဲသ့ၣ်တဖၣ်စ့ၢ်ကီးလၢနစိနကမီၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လၢဟဲခီဖျိက့ၤအသးလၢနအိၣ်ကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဖဲအပူၤကွံာ်လီၤ ပဝဲၢ်မုၣ်သရၣ်မုၣ်မၤဒါလီၤ. အဝဲလဲၤဒိးပျၢ်အသး ပနၢ်ဟူဘၣ်တၢ်ဆါအဆၢသ့ၣ်တဖၣ်အိၣ်ဖျါထီၣ်အသးလီၤ. ဘၣ်ဆၣ်သနာ်က့ဆၢကတီၢ်ခဲအံၤစ့ၢ်ကီး လၢကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အဂီၢ်န့ၣ် အဝဲဘၣ်ဒီသဒၢသး ဘၣ်အီဝဲဒၣ်ကသံၣ်ကသီသ့ၣ်တဖၣ်လီၤ. ကစၢ်ဧၢ, ကသံၣ်လၢအီဝဲစဲးဝဲဖှူဝဲ ပှၤကညီမ့ၢ်မးလၢအစု မ်တၢ်စိတၢ်ကမီၤကဟဲခီဖျိသးလၢကစၢ်အအိၣ် ကမ့ၢ်တၢ်လၢနုာ်လၢသွံၣ်ထံကျံသီၣ်ဂီၤကျါ မၤသံကွံာ်တၢ်ဆါဃုာ်ဃာ်ခဲလၢာ်. ပဝဲၢ်မုၣ်သရၣ်မုၣ်စ့ၢ်ကီး ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဒ်မ့ၢ်ပှၤလၢမၤနတၢ်ဖံးတၢ်မၤတဂၤအသိး ကမၤဘၣ်က့ၤနတၢ်ဖံးတၢ်မၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ပှဲၤဒီးတၢ်သူၣ်ခုသးခုကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. မုၢ်တဟါညါအံၤစ့ၢ်ကီး ပဝဲယွၤပှၤမုၣ်သ့ၣ်တဖၣ်စ့ၢ်ကီး ဖဲဒ်ပမ့ၢ်တၢ်အသိး မုၢ်တဟါညါအံၤ တၢ်ဂ့ၢ်လၢသိၣ်လိပှၤလၢတဘီဘၣ်တဘီစ့ၢ်ကီး မ်ကမ့ၢ်က့ၤတၢ်လၢကဲထီၣ်က့ၤသးဂံၢ်အဘါ ခီၣ်ခါအသီလၢပကမူပကလဲၤတၢ်ခါဆူမဲာ်ညါအဂီၢ်, ဒီးလၢပတၢ်အိၣ်မူပတၢ်လဲၤကျဲအဖီခိၣ်စ့ၢ်ကီး ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ တဂၤလၢပလီၢ်ပကျဲသနာ်ဝဲကိးဒံကနီၢ်ဂၤဒဲး, မုၢ်တနံၤအံၤ နဆိၣ်ဂ့ၤပှၤ နကွၢ်က့ၤပှၤ နပၢၤက့ၤပှၤအသိး, တဟါအံၤ တနၤအံၤ ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ် ပဒိးအါလီၤပသး ပနီၢ်ခိကစၢ်စုပူၤ, ပၢပၢဆှၢခရံာ်အီၤပှၤဒ်တၢ်ဘၣ်ကစၢ်အသး လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤပှၤခီဖျိလၢအကလုၢ်ကထါ, ဒီးခီဖျိလၢအကလုၢ်ကထါအဃိ ပသ့ၣ်ညါဘၣ်ယွၤအတၢ်အုၣ်က့ၤခီၣ်က့ၤ တၢ်ဒုးလၢဒုးပှဲၤပှၤအံၤ, လၢပအိၣ်လၢကစၢ်ပူၤအဃိန့ၣ်, ပကလၢထီၣ်ပှဲၤထီၣ်, ဒီးပကမ့ၢ်ဖိသ့ၣ်တဖၣ် လၢကစၢ်ယွၤသးခု, ကစၢ်ယွၤနာ်န့ၢ်အီၤ, ဒီးကစၢ်ယွၤအလၤကပီၤအိၣ်ဖျါထီၣ်, ပှၤလၢအဘၣ်ထူၣ်ဖျဲးသ့ၣ်တဖၣ်, ပှၤလၢအဘၣ်စၢဃာ်သ့ၣ်တဖၣ် ခီဖျိလၢပဝဲသ့ၣ်တဖၣ်အဃိ, လၢတၢ်ထုကဖၣ်အဃိထူၣ်ဖျဲးထီၣ် ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, ခီဖျိလၢပဝဲသ့ၣ်တဖၣ်လၢမ့ၢ်ကစၢ်ဖိဘါထုကဖၣ်အဃိဘျါက့ၤ, ဒီးထံကီၢ်တဘ့ၣ်အံၤ ကစၢ်ဧၢ, ပကလဲၤတၢ်လၢကစၢ်တၢ်ဆှၢပှၤလၢတၢ်သူၣ်ဆူၣ်သးဆူၣ်ဒီးယွၤအလၤကပီၤကအိၣ်ဖျါထီၣ်, ဆိၣ်ဂ့ၤဘၣ် တနံၤအံၤကစၢ်ဖိမုၣ်ခွါလၢအိၣ်လၢဘၣ်ဆူးဘၣ်ဆါ, လၢဟံၣ်လၢတၢ်ဆါဟံၣ် လၢသ့ၣ်ခီၣ်ထံးဝၣ်ခီၣ်ထံးကိးဒံနီၢ်ဂၤဒဲး, ယွၤတၢ်လၢတၢ်ပှဲၤကလီၤဘၣ်လၢတဟါညါကစၢ်ဖိမုၣ်ခွါမၤသကိးတၢ်, ဃုာ်ဒီးကစၢ်ဖိမုၣ်ခွါလၢအိၣ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်သးဘိဖိမုၣ်ဖိခွါလၢတဟါညါမၤလိကစၢ်လၢတၢ်ကိးဒံနီၢ်ဂၤဒဲးအလိၤ, တၢ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးကိးဂၤဒဲးလီၤ. ပပှၤပစံတၢ်ဘျုး တၢ်ဘျုး. ခဲအံၤမး.